สู่หลานเรื่อยมา บ้านดอยป่าสน ถิ่นคนปากะยอ มีพระธาตุล้ำค่า สุริโยทัยไขแสงบอกแจ้งแล้ว เสียงวิหคร้องเจื้อยแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอถวาย ขอนอบน้อมแด่พระรัตนตรัย อันมีพระพุทธ พระธรรม พระสงฆ์เป็นที่เคารพสูงสุด ขอถวายความเคารพ พระเถรานุเถระ ครูบาอาจารย์เจ้า พระภิกษุสามเณร ทุกรูปทุกองค์ที่ได้ฟังวิทยุทุกคลื่นทุกสถานี เจริญพร คณะศรัทธาสาธุชนคนดีตังหลายที่ฟังวิทยุทุกคลื่นทุกสถานีเช่นเดียวกัน รายการเสียงธรรมจากวัดจันทร์ ภาคภาษาปากะญอ ทุกวันเสาร์ เวลา 5 โมงถึง 6 โมงเช้า ในเช้าวันเสาร์ที่ 30 เดือนกรกฎาคม พุทธศักราช 2565 ก็ได้มีโอกาสได้มาอู้จ๋า ได้มาพบปะกันอีกครั้งหนึ่ง ด้วยความเมตตาอนุเคราะห์ ในการปันเวลาหื้อ โดยท่านอาจารย์พระครูอภิวัฒนวิกรม ท่านอาจารย์บรรยงวัดปากตางเจริญ ตลอดถึงการปันโอกาสในการถ่ายทอดสัญญาณ ฮับสัญญาณจากสถานีวิทยุต่างๆ คลื่นสถานีวิทยุต่างๆ ที่ฮับสัญญาณ แต่ละคลื่นแต่ละสถานี หลายคลื่นหลายสถานี โดยบ่ได้เอ่ยจื้อเอ่ยนามสถานีต่างๆ ก็คงจะฮู้กันอยู่ ในระบบเครือข่ายคลื่นสีขาวทุกคลื่นทุกสถานี โดยเฉพาะผู้ดูแลสถานี แต่ละสถานี แล้วก็ที่สำคัญที่สุดก็คือผู้ฟัง คนที่ฟังวิทยุ ทุกคลื่นทุกสถานีทุกตี้กู้ตางตี้เปิดวิทยุรับฟัง ฉะนั้นในเช้าวันนี้ก็มีโอกาสแห่งครั้งหนึ่ง ที่ได้มาอู้จ๋าพบปะกันในช่วงเวลาที่สำคัญ ในช่วงนี้ก็ถือว่าช่วงอยู่ในกลางพรรษา นะ กลางพรรษา เข้าพรรษาได้ผ่านมาเกือบจะเกิ่งเดือนละนะ อันนี้ก็วันขึ้น 2 ค่ำแล้วกันเนาะ 2 ค่ำแล้ว เกิ่งเดือนผ่านไป 2 วัน ก็ขอเข้าสู่รายการเป็นลำดับต่อไป ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘျုးမုၢ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၤဖါတံၢ်ဖံဖု လၢလာ်လၢထါလၢအဘူးလၢအစ့ ကိးလၢဂၤကိးလၢတီၤဒီးနီၤ လၢတၢ်ဆၢကတီၢ်တနံၤညါအံၤ တနံၤညါအံၤ တနံၤကီး ท่านอาจารย์พระครู พระครูสมุห์วิสุวัฒน์ วรกิจโจ วัดฝายหิน ก็มี ก็ได้ถ่ายทอดสัญญาณโดยผ่านลิงก์ โดยผ่านเปิดออกอากาศทางเฟซบุ๊กไลฟ์ของท่านอาจารย์แห่งสาย ก็แห่งตางหนึ่ง ช่องตางหนึ่ง ก็ตลอดเนาะ วิทยุ FM 104.50 วัดฝายหิน ก็ขอขอบคุณเป็นอย่างสูง เนาะ မုၢ်ဂၤဖါတံၢ်ဖံဖု ပုၢ်ဝဲၢ်လၢလာ်လၢထါ လၢအဘူးလၢအစ့ ကိးလၢတီၤနီၢ်နံၤညါအံၤ တၢ်ဂီၤညါအံၤ ဟဲတိၢ်နီၣ်လီၤစးဒီးတဂီၤဒီးလံနီၤ လၢတၢ်ဆၢကတီၢ် 4 နၣ်ရံၣ်တုၤလၢ 6 နၣ်ရံၣ် လၢစထါနံၤဝံတယိကလုၢ်လီၢ်လၢတိၤတၢ်တီၢ်ခဲအံၤန့ၣ် လၢ ဃိၣ်ခီၣ်ထံး မုၢ်စ့ၣ်ခံ ဝ့ၢ်ကံၢ်မဲ อำเภอกัลยาณิวัฒนา လၢတၢ်ဆၢကတီၢ် 4 နၣ်ရံၣ်တုၤလၢ 6 နၣ်ရံၣ် မုၢ် 6 နံၤ ဒီးနံၤညါအံၤ မုၢ်နံၤမုၢ်သီ 30 မ့မ့ၢ်လၢလါကၠီၣ်တဲာ်ဒီးကလကဒါ 2464 မ့မ့ၢ်ပှၤကညီန့ၣ် ကဲလၢလါခူလံနီၤ လါခူလံအီၤ လါခူထီၣ်ခံသီလံဒီး ခံသီလံအီၤ လါခူထီၣ်ခံသီလံ အါနီၤဒီး တုၤလၢလါခူလံ ကတဲာ်ကတီၤ ကံၣ်စုတၢခီၣ် ကိးတနီၤ လၢတၢ်စူၢ်တၢ်နာ် လၢအိၣ်ဒီးတၢ်ဂံၢ်တၢ်ဂ့ၢ် လၢပှၤကူပှၤကညီဒ် ကတဲာ်ကတီၤဒ်ပှၤကူပှၤကညီဂံၢ်ဂ့ၢ်လုၢ်လၢ်ဒ်ဒီး မၤတၢ်ဂံၢ်တၢ်ဂ့ၢ်တၢ်လုၢ်တၢ်လၢ် လၢပကဲပှၤကူပှၤကညီတၢ်ကံၣ်စုတၢခီၣ် ကဲတၢ် ထိပာ်စၢ်မီၢ်တၢ်နီၢ်ဘၣ်ဂ့ၤ ထံကစၢ်ကီၢ်ကစၢ် နီၢ်ဘၣ်ဂ့ၤတၢ် ကစၢ်ခံနဲ နဘၣ်က့ၤလၢတၢ်ဃူတၢ်ဖိးတၢ်မုာ်တၢ်ခုၣ် ဂ့ၤဂ့ၤ ဒီး ကတဲာ်ကတီၤပလီၢ်ပဒီသး တၢ်ဆၢကတီၢ်လၢမုၢ်ဆါနံၤညါအံၤ တိၢ်နီၣ်သးလၢဂီၤနီၢ်ခုၣ်ဒီးလံ အါနီၢ်ဒီးဟဲထၢၣ်ထီၣ်လံလၢမုၢ်ဂီၤလံ, ဃိဘၣ်စၢ်တိတၢ်လၢ คลื่นสีขาว န့ၣ်နီၤ, လၢမုၢ်ဂီၤလံ, လၢ 3 နၣ်ရံၣ်ဂၤအိးထီၣ်ဝဲဒၣ်, ဟဲထၢၣ်ဂီၤမၤအီၤ 2 နၣ်ရံၣ်နီၤ 3 နၣ်ရံၣ်တနီၤ ကဟဲထၢၣ် 4 နၣ်ရံၣ်န့ၣ် ပဆိကမိၣ်အ့ၣ်မုၢ် ပဟဲထၢၣ်ဂီၤကျါလံနီၤ, ယကဘၣ်စၢ်ဟဲထၢၣ်လၢ 3 နၣ်ရံၣ် ဘၣ်လီၤ မုၢ်ဂၤဖါတံၢ်ဖံပၢ ဒီးအဒိကနၣ်တၢ်တၢ်အူဒီး တၢ်သးမံသးပှၢ် အါလၢသးမံသးပှၢ်လီၤနီၤ ဖိသၣ်ကီးကါတဂ့ၤ 2 နၣ်ရံၣ် 3 နၣ်ရံၣ်တဃဲထၢၣ်ဘၣ် မ့ၢ်သးမံသးပှၢ်ဘျီဘျီ ဟဲ မ့ၢ်တန့ၢ်ဒီးနီၤ 3 နၣ်ရံၣ်မ့ၢ်တန့ၢ်လၢ ဟဲထၢၣ်ထီၣ်လၢဂီၤနီၢ်ခုၣ် 4 နၣ်ရံၣ်တနီၤ ချုးလၢ 3 နၣ်ရံၣ်ဒီးကနၣ်ဝဲဒၣ် 3 နၣ်ရံၣ် တၢ်တိၢ်တၢ်တဲတၢ် ท่านอาจารย์ชัยวัฒน์ လၢ အဂၤဖးထၣ် ဒွဲနီ တိၢ်တၢ်လၢမုၢ်ဂီၤလံ ကီမးဂီၤဝဲ ကနၣ်ဒီးကီမးဂီၤလီၤ 3 နၣ်ရံၣ် 4 နၣ်ရံၣ် တုၤလၢ 5 နၣ်ရံၣ် ကီမးဂီၤ ဒီး ဟဲထၢၣ်ထီၣ်လၢဂီၤနီၢ်ခုၣ်ဘၣ်နီၢ်နီၢ် မၤကဲမ့ၣ်အူ ဆူမ့ၣ်အူချီထံချီ ဂဲၤအီၣ်ဂဲၤအီဂီၤ လၢ 4 နၣ်ရံၣ် 5 နၣ်ရံၣ် အန့ၣ်တၢ်အိၣ်မူ မုၢ်ဆ့ၣ်ဂီၤဟါ ဒီးတၢ်ဆၢကတီၢ်အိၣ်လၢပန့ၣ်ကနၣ်ဒီး တၢ်စီၤတၢ်ဆှံဒီး ကဲဒီးတၢ် မုာ်သူၣ်မုာ်သး တၢ်စ့ၢ်ကီးသ့ၣ်ညါဒီးတကျိၤဒီးက့လၢပအိၣ်ဒၢအိၣ်လီၢ် အိၣ်လၢဒၢအိၣ်လၢလီၢ်ဒီးသ့ၣ်ညါတၢ်ဟူးတၢ်ဂဲၤ တၢ်သိၣ်တၢ်သီ တၢ်မုာ်သူၣ်မုာ်သး အန့ၣ်တၢ်ဆၢကတီၢ်နံၤညါအံၤ ဟဲတိၢ်နီၣ်လိာ်သး လၢတၢ်အိၣ်တၢ်ဆိး လီၤဆီဒၣ်လၢတၢ်ဆူညါအံၤန့ၣ် ကဲတၢ်ဆၢကတီၢ်လၢ ပအိၣ်ဒုးလိာ်သး ပအိၣ်ကီလိာ်သး မ့ၢ်ဝဲဒၣ်လၢတၢ်ဆၢကတီၢ်လၢ 3 လါအံၤန့ၣ် အကဲတၢ်စူၤခါ လီၤဆီဝဲဒၣ် ကစၢ်သူကစၢ်စီၤခါန့ၣ် ကအိၣ်ဒုးလိာ်သး ပကိးလၢ เข้าพรรษา ကအိၣ်တၢ်လီၢ်တတီၤဒီးတတီၤ 3 လါအံၤန့ၣ် မ့ၢ်တ ပကိးတၢ်ဂ့ၢ်မ့ၢ်တအိၣ်ဘၣ်နီၤ, တၢ်ဂ့ၢ်မ့ၢ်တအိၣ်လၢလဲၤလၢက့ၤဘၣ်န့ၣ် တလဲၤနီတပူၤဘၣ်, 3 လါတလဲၤနီတပူၤဘၣ်. မ်ယတၢ်လီၢ်လဲၤလီၢ်က့ၤ တၢ်ဂ့ၢ်မ့ၢ်အိၣ်လၢဘၣ်လဲၤ တခဲန့ၣ်ဘၣ်လဲၤနီၤ ဘၣ်လဲၤအိၣ်ဖှိၣ် လဲၤဖံးလဲၤမၤတၢ်တမံၤဂ့ၤကၢ်ဂ့ၤန့ၣ် လဲၤစ့ မ်ကၢ်ဒီး တမ့ၢ်လၢအအါန့ၣ်ဂ့ၤ 7 နံၤဘၣ် 6 နံၤန့ၣ်ဘၣ်က့ၤ, လဲၤတၢ်အါတုၤဒီး 6 နံၤလီၤ. လဲၤတၢ်တတီၤဂ့ၤတတီၤ လဲၤအါတုၤ 6 နံၤ, 6 နံၤဘၣ်က့ၤ, မံဂ့ၤလီၢ်လီၢ် ခီပညီ ထုကဖၣ်လၢကအိၣ်လဲၤတီၤလီၤ, 6 နံၤဘၣ်က့ၤ, တနံၤ ခံနံၤ သၢနံၤ လွံၢ်နံၤ ယဲၢ်နံၤ, 6 နံၤတဘၣ်က့ၤ တဟဲလၢအတုၤ 7 နံၤဘၣ်, ပကိးလၢ 7 နၤ, 7 နၤ เจ็ดราตรี 7 နၤ, တဟဲလၢတပူၤဘၣ်, မ့ၢ်အါန့ၣ်ဂ့ၤ 7 နံၤန့ၣ် 7 နၤန့ၣ်ဒီး ถือว่า ပကိးလၢတၢ်အိၣ်ဒုးခါန့ၣ် တပှဲၤထီၣ်ဘၣ်, ပကိးလၢ အတပှဲၤထီၣ်ဘၣ်, ขาดพรรษา, မ်ကၢ်အိၣ်ဒၣ်က့ၤ အါန့ၣ်ဂ့ၤ 7 နံၤစ့, ပကွၢ်လၢ ပကိးလၢ အဟ့ၣ်လၢအဖိ လၢအလိၣ်ဒိၣ်န့ၣ် อนุญาต ဝဲဒၣ်က့ၤ พระพุทธเจ้า อนุญาต ဝဲဒၣ်က့ၤ, ဒ်သိးတၢ်ဆိကမိၣ်ဆိက့မၤတသ့ဒၣ် နဆိက့ဘၣ် နကက့ၤက့ၤတသ့ဒီး နကက့ၤ လဲၤတၢ်က့ၤတၢ်ဒ်သိး ပုၢ်ဝဲၢ်လီၤတၢ်ဒိတုၢ် လၢမိၢ်လၢပၢ် ဆိကမိၣ်ဆိက့ဘၣ်လဲၤ အံးလဲၤကွၢ် ဟီၣ်ကီၢ်ဒီးပံၤအိၣ်တၢ်တၢ် အဂၤက့ၤလံာ်စီၣ်ဂီၤ ထံဒိၣ်ကွၢ်ထံဒိၣ်ညါလဲၤဘၣ် ယါအိၣ်လၢကဃၢတီၤ န့ၣ်ခါန့ၣ် အအိၣ်လၢပကိးလၢ အသူအသးခီၣ်ထံးခီၣ်လိၤန့ၣ်က့ၤ တမ့ၢ်လၢ တခီၣ်ထံးတအိၣ်ခီၣ်လိၤတအိၣ် တမိၣ်ဟးသးဟး တမိၣ်လဲၤသးလဲၤ ပကိးလၢ เหตุจำเป็น တၢ်လၢအလိၣ်ဒိၣ်တအိၣ်လၢ အဂၤတအိၣ်ဘၣ်တသ့ဘၣ် အန့ၣ်ခါန့ၣ် တမ့ၢ်ဘၣ်. အန့ၣ် ခီပညီ တၢ်ကိးမံၤကိးကၢ်န့ၣ် ဟိကၠီတဲလီၤဖးန့ၣ် အိၣ်ဒီးခီၣ်ထံးခီၣ်လိၤ, ပကိးဒီးအသူစၢ်ကဘၣ်အိၣ်ညီ ဟ့ၣ်ဖိကဘၣ်အိၣ် လၢအကြၢးဘၣ်တၢ်ဘၣ်, ကြၢးဘၣ်တၢ်ဘၣ် အန့ၣ် ဘၣ်ဃးလၢတၢ်အိၣ်ဒုးဆၢလါအံၤနီၤ န့ၣ်ဒီး ပူၤကွံာ်ဝဲဒၣ် ဖးဖီလါလံထီၣ်, ဖးဖီလါဘျဲၣ်လံနီၤ, မ့ၢ်တုၤဒီးလါပှဲၤခီဒီး နဲတလါ, တခဲန့ၣ်လါထီၣ်ခံ ခံစီဒံးနီၤ ခံစီဒံး, အါနီၤဒီးကွၢ်လီၤသူၣ်ကွၢ်လီၤသး အါနီၤဒီးဆိကမိၣ်လီၤတၢ်ဟူးတၢ်ဂဲၤ ဒီးမုာ်သူၣ်မုာ်သးနီၤ မုာ်သူၣ်မုာ်သးဧၢ, တၢ်မူတၢ်ကွဲ တၢ်အဂၤဃ့ၢ်တၢ်ဟး တမံၤဂ့ၤတကးဂ့ၤ ဒီး ကဲထီၣ်တၢ်အဂၤ မုာ်တၢ်ခုၣ်လၢကစၢ်ဂီၢ်, ဂံၢ်ဘါလၢကစၢ်ဂီၢ်, တၢ်မုာ်တၢ်ခုၣ်လၢဒၢလၢလီၢ်ဂီၢ်, တၢ်မုာ်တၢ်ခုၣ်လၢစံာ်လၢဃီဂီၢ်, ဘျုးလၢမံဘျုးလၢကး, အန့ၣ် လၢတၢ်အဂ့ၢ်အကျိၤ နီၢ်ဆီဝဲဒၣ်လၢတၢ်မၤဖှီၣ်တၢ်ဂံၢ်တၢ်ဂ့ၢ်ခံ ပအိၣ်ပဆိးန့ၣ် တၢ်ကိးမံၤကိးကၢ်န့ၣ် အဂ့ၢ်ဝဲအိၣ် အကျိၤအိၣ်ဒၣ်ဝဲတဘျီတဘျီ, တလါတလါတနံၣ်တနံၣ်အတီၢ်ပူၤန့ၣ် အအိၣ်ဝဲဒၣ်နီၤ တလါတလါဘၣ်မၤန့ၢ်မံဘၣ်မၤန့ၢ်ကၢ်အိၣ်ဒၣ်ဝဲ, ပကတၢၢ်တၢ်လၢတလဲထံဖဲထံခူ လါစၢတုၤလၢ လါနီၤလါပျုၤ ပဘၣ်မၤညါလီၤတမံၤတမံၤတကးတကး, အဃိဒီးအဘၣ်ဒၣ်ဝဲဒၣ်တၢ်ဂုာ်ခါဘၣ်မၤဒ်လဲၣ်ကၢ်လီၤ တၢ်ကၠိခါတၢ်ကိၢ်ခါ ဒီးကြၢးမံၤမံၤန့ၣ် အတၢ်ဂ့ၢ်တၢ်ဂ့ၢ်အိၣ်ဒၣ်ဝဲတမံၤတမံၤတကးတကး, အန့ၣ်လၢပှၤကဲပှၤကူပှၤကညီန့ၣ် ပကတၢၢ်တၢ်ရၤလီၤတၢ်ဂ့ၢ်တၢ်ကျိၤ, အဃိဒီးပအိၣ်ပဆိးတဂၤတဂၤအံၤန့ၣ် ဒ်န့ၣ်ဒီးက့ၤဒီး ပအိၣ်ဆိးတဂၤတဂၤအံၤန့ၣ် ပအိၣ်ဆိးတဂၤတဂၤန့ၣ် ပဂ့ၢ်ပဂ့ၢ် တၢ်ဟူးတၢ်ဂဲၤအိၣ်ဒၣ်ဝဲတမံၤတမံၤတကးတကး, တဂၤတဂၤပှၤအံၤ လၢပကစၢ်ဒၣ်ဝဲ, ဒ်သိးအဒိဒ်သိးပဟဲတုၤဂီၤခီ, ဟဲတုၤဂီၤခီန့ၣ် ပဘၣ်မၤမ့ၢ်ကၢ်မံၤလီၤ. ဟဲတုၤတၢ်န့ၣ် ပကအရဘံၣ်ပအိၣ်ဒၣ်န့ၣ် အကဲမ့ၢ်တဲလၢတၢ်စိၤတၢ်စီလၢစိၤတဲာ်န့ၣ် ပကအကဲရဘံၣ်ဝံနံၤ, ရဘံၣ်ဝံနံၤ ပဘၣ်အိၣ်ဒၣ်ဝဲ တၢ်အဂ့ၢ်အဂ့ၢ်အဂ့ၢ်အကျိၤအလုၢ်အလၢ်ဒၣ်ဝဲန့ၣ်မ့ၢ်နီၤ အလုၢ်အလၢ်ခွါ တဂၤတဂၤန့ၣ် ပဘၣ်မၤဆိဒီးလၢပကစၢ်ခါကၢ ပဟဲတုၤထီၣ်မၤညၣ်မံၤလီၤ ဆိတုၤ, ဆိတုၤန့ၣ် ဒ်သိးပှဲၤန့ၣ်ကမၤ ဟဲတုၤထီၣ်န့ၣ် တကဘၣ်နုာ်လၢတၢ်ဟးလီၢ်တုၤဝံၤလီၤ. ပျၢ်မဲာ်တခိၣ်န့ၣ်တ့ၢ်လီၤ, ပျဲစံးဖါ ယါစံးဖါ ပျဲလီၤ, ထူမဲာ်လီၤ ထူမဲာ်ဆိတုၤအီၤ, ထူမဲာ်ဆိတုၤ ဘၣ်ဂၤကအီထံကီၢ်စ့က့ ဘၣ်ဂၤကအီထံကီၢ်စ့က့, တုၤဒီး ဖီၣ်ထီၣ်ထံကိဒီး အဂၤ ဆဲးဖီက့ၤ အဂၤ ခီၣ်စူၣ်ခီၣ်စ့ ကြီကြဲကြီကြဲလၢဖိ မူက့ၤအီၤတထံၣ်ခီၣ်စ့ န့ၣ်ဘျီအီထံ, အီထံတကဲအီၤခံကဲအီၤလဲၤတဲာ် တဂၤတဂၤ အဂ့ၢ်အီၤ ဟဲတုၤဂီၤခီတုၤန့ၣ် ဟဲတုၤ အီထံ ထံထမဒါအံၤစ့ၢ်ကီး တမ့ၢ်လၢထံချံးကဘၣ်, ထံလၢတူၢ်ယၢန့ၣ်ချံးနီၤ, မ့ၢ်ထံကလၢကလၢန့ၣ် ဒ်ဂ့ၤဒီးကဲဒီး ထံကလၢလၢထံချီဖး, အီထံတကဲခံကဲဝံၤန့ၣ် ပကနုာ် ထူတၢၢ်ထူမဲာ်နီၤ, ထူတၢၢ်ထူမဲာ် ပျၢ်မဲာ်စ့စု ပျၢ်မဲာ်တၢ်ကၠီဒီ အဂၤမၤလီၤက့ၤတၢ် လီၢ်လံၤတၢ်ဖီဃာ်, မ့ၢ်ကၠီဒီးဘၣ်နၤနီၤကဝူလူၤထံကအိၣ်နီၤက့, မ့ၢ်ပှဲၤဂီၤခီ တၢ်ဂုာ်ခါ ဒ်သိးမ့ၢ်အိၣ်လၢခူလၢဝ့ၢ်လၢတၢ်လီၢ်လၢအကိာ်န့ၣ် အူလူၤထံ, အူလူၤထံအူလူၤနိကၠီဒီ လၢ လူၤထံလူၤနိဝံၤဒီး အဂၤပကီ တၢ် စပံးစပီဒီး စိးဆူၣ်န့ၣ် စိးဆူၣ် ကိးမံၤကိးကၢ်, ဘၣ်မ့ၢ်တၢ်ဂုာ်ခါဒ်သိး အိၣ်လၢကစၢၢ်ကလိၤန့ၣ် အူလူၤတနံၤတဘျီဒီး မုၢ်ဟါလီၤန့ၣ်ဘၣ်လီၤ. ဂီၤခီလီၤဂာ် တအူလူၤလၢအဆဲကဲ စ့စုစ့ပျၢ်ပျၢ်မဲာ်ပျၢ်နါ ဆွါတူၢ်ဆွါလိ အန့ၣ်ဒီး ဂ့ၤကျါလံဘၣ်လံ, ဒ်န့ၣ် အန့ၣ်န့ၣ် အကဲဒၣ်ဝဲပကီလၢ မ့မ့ၢ်တဲလၢစိၤကၠီဒီး အကဲ กิจวัตรประจำวัน ဒၣ်ဝဲ တဂၤတဂၤ, ဝံၤဒီးလဲၤမၤကဒီးညါလီၤဘၣ်နီၤ, ဟဲတုၤထီၣ်ဂီၤခီဒီး စလၢကဂၤမၤဒ်အန့ၣ် မၤကဲထီၣ်မ့ၣ်အူတဝံၤ, မၤကဲထီၣ်မ့ၣ်အူ ချီထီၣ်ထံဝံၤဒီး လဲၤပျၢ်မဲာ်လၢခံစ့က့, အန့ၣ်တဂၤတဂၤ အတလီၤလၢကလၢသးမး, ဘၣ်ဂၤ တဂၤတဂၤလၢ အကဲတၢ်ထီဘိန့ၣ် မၤ ประจำ ကဲ กิจวัตรประจำวัน ဟီ မ့ၢ်အီၣ်တုၤမုၢ်ပပီထီၣ်တကဲဒီး ဘၣ်နီၢ်နီၢ်ကဘုၣ်လီၤတီၢ်ဘှဲၣ်လီၤဆီ ဘၣ်နီၢ်နီၢ်ဒီးကဖီၣ်မ့ၤဖီၣ်ထံဂဲၤအီၣ်ဂဲၤအီ အလဲၤမၤ မၤတုၤမၤတုၤ တၢ်တမံၤတုၤကၢ်တုၤတုၤလၢမုၢ်ခံမုၢ်ဟါ တနံၤတနံၤ အန့ၣ်တဂၤတဂၤဒီး တုၤလီၤဂာ်လၢစး ဘၣ်မၤ အန့ၣ်ခါန့ၣ် ဘၣ်မၤ ဘၣ်ဂံၢ်ဘၣ်ဂ့ၤဘၣ်ဂ့ၤဘၣ်ကျိၤ လၢပအိၣ်စကံးစကီးလၢစံာ်လၢဃီဒီး ပကဘၣ်မၤ ဂီၤခီဘၣ်မၤဒ်လဲၣ်ဒ်သိး ဘၣ်နီၢ်နီၢ်လၢ ဘၣ်မၤဘူၣ်မၤဘါ န့ၣ် ဖီၣ်မ့ၤဖီၣ်ထံဝံၤ လဲၤဆှၢမ့ၤဆှၢထံ ဘၣ်နီၢ်ကတ့ၢ်ခီတ့ၢ်လီၤမ့ၤခီတ့ၢ်လီၤထံ မၤဘူၣ်မၤဘါတုၤဝံၤန့ၣ် တဂီၤတဂီၤတနံၤတနံၤ အန့ၣ် တုၤလီၤဂာ်လၢစး တၢ်အိၣ်တၢ်ဆိးအန့ၣ်ဒီး ဒ်လဲၣ်ကလဲၣ်ဒီး ပကဘၣ်မၤ ဘၣ်မၤ လၢတၢ်ဟူးတၢ်ဂဲၤ တၢ်အိၣ်တၢ်ဆိးစကံးစကီး လၢပအိၣ်ပဆိးဒီး အကဲတၢ် ဖံးတၢ်မၤဒၣ်ဝဲလၢပဂီၢ်တဂၤတဂၤတမံၤတမံၤ ဒ်သိးတၢ်တဂီၤညါဒီးန့ၣ် ဘၣ်နၤဒီး ဟဲတုၤတၢ်ဒီး အိးထီၣ်ဒီး วิทยุ စဲးဒၣ်ဝဲဖဲန့ၣ်ကနၣ် ဖံးဒီးတၢ်မၤဒီးတၢ်ကနၣ် နီၢ်နီၢ် วิทยุ ဖးဒိၣ်ဒီးကၢလီၤဖဲန့ၣ် ပဒိၣ်ဒိးစဲးဒိးဘၣ် လဲၤလၢ တၢ်ဟးတၢ်ဟးလီၢ်ဒီးကနၣ် ဘၣ်နီၢ်နီၢ် တၢ်ခဲအံၤ မ့ၢ် วิทยุ ဖိကဲအိၣ်ဒီး วิทยุ ဖိကဲ တ့ၢ်လီၤလၢ မုၢ်နၤဒီးဆၣ်ဖးဘဲၣ်ဆီနၤကျၢၤလံ တုၤဒီး တ့ၢ်လီၤ ပျီကံဖိဆ့ကၤဖိဒီး လဲၤလၢပူၤလဲၤဒီးစဲးကီးတီၤ စ့ဒီးက့ၤ ဘုလၢ်ကျိၤ ဘုလၢ်ကျိၤ အန့ၣ်တၢ်ဆီၣ်ထွဲစၢၤဘၣ်ဃးလၢတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤ လၢပအိၣ်ပဆိးပကီးလၢ ระเบียบวินัย န့ၣ် ကဘၣ်အိၣ် ပဘၣ်သ့ၣ်ညါ တၢ်ဂ့ၤမၤ တၢ်တဂ့ၤမၤ အန့ၣ်ဂီၢ်နီၤ တၢ်အိၣ်တၢ်ဆိး ဆိတုၤဝဲဒၣ်န့ၣ် ပကဘၣ်သ့ၣ်ညါ ပအိၣ်ပဆိးပဆိးန့ၣ် ပဘၣ်သ့ၣ်ညါ ဆိတုၤအီၤ ပကသ့ၣ်ညါတၢ်ဂ့ၤဒီးသ့ၣ်ညါတၢ်အၢ တၢ်သ့ၣ်ညါတၢ်ဂ့ၤတၢ်အၢဃီဒီး ပဘၣ်မၤတၢ်လၢအဂ့ၤ ပဘၣ်ပြးတၢ်အၢအံၤန့ၣ် အကဲပဂ့ၢ်ဒၣ်ဝဲ ပကပဂ့ၢ် ကိးလၢဂၤ လၢပကဲပှၤကညီန့ၣ် ပကဲပမ့ၢ်သ့ၣ်ညါလၢပကဲပှၤကညီဒီး ခီပညီ ပကဲ တမ့ၢ်ကဲတၢ်ဖိဃံဖိဃာ်ဘၣ်ညါ ကဲ คนเป็นมนุษย์ เป็นคน န့ၣ် ပကဲပှၤကူပှၤကညီပခုထီၣ်အံၤန့ၣ် ပကဘၣ်အဂၤလီၤသ့ၣ်ညါလီၤ ပကညီ ပသူၣ်ပသး ပတၢ်ဟူးတၢ်ဂဲၤ တၢ်အိၣ်တၢ်ဆိး တၢ်ဆိမိၣ်ဆိကမိၣ်န့ၣ် အကဘၣ်အိၣ်ဝဲဒၣ် တဒ်သိးတၢ်ဖိဃာ်ဒီး တၢ်ဖိဃာ်ဒ်သိးဆွံၣ်ထီၣ်ပနၢ်တတီကစ့ၢ်ကီး အကသ့ၣ်ညါဒီး တနံၤညါပကဘၣ်မၤတၢ်ဂ့ၤ တၢ်ဂ့ၤမၤသးဒ်လဲၣ် မၤဘူၣ်မၤဘါမၤဒ်လဲၣ် မၤအၢမၤသီပကဘၣ်ပြးဒ်လဲၣ် အတသ့ၣ်ညါဘၣ်. နဂၤမ့ၢ်တသ့ၣ်ညါ ခီပညီ တလိၣ်လးဒီးတၢ်ဖိဃာ်ဘၣ်. အန့ၣ်ဘၣ်သ့ၣ်ညါ သ့ၣ်ညါ တၢ်ဂ့ၤမၤဒ်လဲၣ်ကၢ်လီၤ တၢ်လဲၤခါလီၤဂ့ၤမၤ တၢ်လဲၤခါလီၤဂ့ၤပြး အန့ၣ်ပကသ့ၣ်ညါတၢ်ဂ့ၤ သ့ၣ်ညါတၢ်အၢ ဟီကီပလံၤတၢ်ဒီး ပလံၤတၢ်လၢအဂ့ၤပလံၤ တၢ်အၢတၢ်သီတၢ် ဒဲးဘူၣ်ဒဲးဘါဒီးပလံၤတမၤဘၣ် မၤတဘူၣ်ဘၣ်. ဟီကီလဲၤခါလဲၣ်လၢဂ့ၤမၤဒ်သိး မၤဘါမၤတၢ် လၢ ကဲဘျုးကဲဖှိၣ်တၢ်ဃူတၢ်ဖိး အန့ၣ်ဂ့ၤမၤန့ၣ် ဘၣ်သ့ၣ်ညါ ဘၣ်မၤ အန့ၣ်တၢ်မဲာ်ဆှးခိၣ်ဖီလၢတၢ်အၢတၢ်သီ မၤတဘူၣ်ဘၣ်. ဟီကီပလံၤတၢ်ဒဲးဘူၣ်ဒဲးဘါအံၤခါန့ၣ် အကဲတၢ်ကိးလၢဂၤပဘၣ်မၤ အကဲတၢ်အံးဆၢကွၢ်ထွဲ လၢတၢ်အိၣ်တၢ်ဆိး ပကိးလၢဟီၣ်ခိၣ်ချၢတဘ့ၣ်ညါအံၤ ဟီၣ်ခိၣ်ချၢတဘ့ၣ်ညါအံၤန့ၣ် ပှၤလၢအိၣ်မုာ်အိၣ်ခုၣ်ကိးလၢတီၤဖးန့ၣ် အကဘၣ်အိၣ်ဒီး တၢ်သ့ၣ်ညါတၢ် သ့ၣ်ညါမၤတၢ်ဂ့ၤ ဃီဃီဒီးသ့ၣ်ညါပြးတၢ်အၢ အန့ၣ် အိၣ်လဲၣ်တီလဲၣ်ဒီး တၢ်မုာ်တၢ်ခုၣ်အိၣ် အကဲတၢ်စိာ်လၢ အမၢလၢပအိၣ်မုာ်အိၣ်ခုၣ်စကံၢ်စကီးလၢဟီၣ်ခိၣ်ချၢတဘ့ၣ်ညါအံၤ အန့ၣ်အကဲတၢ်စိာ်လၢအအံးဆၢကွၢ်ထွဲဟီၣ်ခိၣ်ချၢ ဟီၣ်ခိၣ်ချၢ တၢ်ဖိဃံဖိဃာ် အမ့ၢ်သ့ၣ်ညါ တတဲဘၣ်မံၤမ့ၢ်ကန့ၣ် အသ့ၣ်ညါဝဲဒၣ်ယဲနီၤ တၢ်ဂ့ၤမၤတၢ်တဂ့ၤမၤ ဝံၤဒီးအိၣ်မုာ်အိၣ်ခုၣ် အမ့ၢ်တသ့ၣ်ညါ တၢ်အၢတၢ်သီဘၣ်ဘၣ်ဘျီ အိၣ်ဒီးတၢ်ကိၢ်တၢ်ဂီၤ တၢ်ဆံးဆံးတဖၣ်ဒ့ တၢ်အ့ၣ်လိာ်တိလိာ်ကီး ဒ်က့ အန့ၣ်ဒီးတမံၤဒီးအလိၣ်ဒိၣ်ဒီး ပကဘၣ်မၤကိးဂၤလၢ ပတၢ်အိၣ်တၢ်ဆိး ဒီးတမံၤဒီးန့ၣ် ပကဘၣ်အိၣ်ဒီးတၢ် လၢအဂ့ၤအဘၣ်လၢအံးဆၢကွၢ်ထွဲလၢအသး, လီၤဆီပကစၢ် ပမၤဒ်လဲၣ် ပကစၢ်ကဂ့ၤထီၣ်, မၤဒ်လဲၣ်ကၢ်လၢ် လၢပဒၢပလီၢ်န့ၣ်ကဂ့ၤထီၣ်မုာ်ထီၣ်, ဒ်လဲၣ်ကၢ်လီၤ မ့ၢ်လၢပစံာ်ပဃီန့ၣ် ဂ့ၤထီၣ်မုာ်ထီၣ်ဒိၣ်ထီၣ်ထီထီၣ်လၢအဂ့ၤ လၢကလီၤအုးလီၤစၢၤဘၣ်, လၢတဟးဂူာ်ဟးဂီၤဘၣ်, အကဒိၣ်ထီၣ်ထီထီၣ်စၢၤလၢအသး, အန့ၣ်ကဘၣ်အိၣ်ဒီးတၢ်ကီ ကီတၢ်ကဲ, တၢ်ကီတၢ်ကဲန့ၣ် အကဲဒီးတၢ် တမံၤနီတမံၤလၢပကစၢ်အဂီၢ်န့ၣ်ကွၢ်, တမံၤက့ၤကဲ ပမ့ၢ်ကီတၢ်မ့ၢ်ကဲနီၤ, မ့ၢ်တၢ်နၢ်ဟူတၢ်ထံၣ်တၢ် တိၢ်နီၣ်တၢ်, တမံၤက့ၤကဲ ကီတၢ်ကဲ, အန့ၣ်ကီလၢတၢ်လၢအက့ၤနုာ်အိၣ်ပှၤလၢတဂ့ၤတဘၣ်ဘၣ် ကီ ကီသူၣ်ကီသး ဃီဒီးကီတၢ်ဆၢကတီၢ်လၢအဂ့ၤလၢအဘၣ်, ဝံၤဒ်ဒီးတၢ်ကီလၢ တၢ်ဖံးတၢ်မၤတၢ်ဟူးတၢ်ဂဲၤတၢ်အိၣ်တၢ်ဆိး လၢပမၤမုာ်မၤဝဲ, ကီတၢ်ကိၢ် ကီတၢ်ဂၢၢ် ကီတၢ်ချံၣ်ကဲစ့, အန့ၣ်ဒီးပမ့ၢ်လၢပအိၣ် မုၢ်ဆ့ၣ်ဂီၤဟါဒီး အလၢထီၣ်ပှဲၤထီၣ် အိၣ်ဝဲစ့ ပဖးပသူၣ်ပသးလၢအဂ့ၤအဆှံ လၢအမုာ်အခုၣ်, အံၤန့ၣ်အကဲတၢ်ဂ့ၤတၢ်ဘၣ်လၢပ မ့ၢ်ပတအိၣ်မူမုၢ်ဆ့ၣ်ဂီၤဟါ န့ၣ်အိၣ်စ့, မ့ၢ်လၢပအိၣ်စ့ အကဲတၢ်ဂ့ၤလၢပကဘၣ်ဆိကမိၣ်ထီၣ် ပဘၣ်မၤကီလၢဂၤ, မ့ၢ်လၢပတအိၣ်မူမုာ်ခုၣ် ကဆီဒၣ်ပအိၣ်မုာ်အိၣ်ခုၣ်ဒီးတခါဒီးန့ၣ် လၢပကဲထီၣ်တၢ်အဃူတၢ်ဖိးတၢ်အိၣ်စကံးစကီးလၢအလိၣ်ဒိၣ်ကတၢၢ် လၢပကဲပှၤကူပှၤကညီကိးဂၤအံၤန့ၣ် နကွၢ်တၢ်လီၢ်တၢ်ကျဲလဲၤတီၤလီၤ တၢ်စံၣ်ဃီအဒၢလီၢ် အမ့ၢ်အိၣ်ဒီးတၢ်သ့ၣ်ညါလၢပကိးတၢ်ဒုး, ဒီးအမ့ၢ်တဲလၢတၢ်ဒုးန့ၣ်မ့ၢ်က့ၤ တၢ်လၢတမၢပမၤဘၣ်, တၢ်လၢအဒုးယၤတမၢပမၤဘၣ်န့ၣ်, တမၢပမၤဘၣ်. မ့ၢ်မၤန့ၣ်အလိၣ်ကမၣ်, မ့ၢ်မၤန့ၣ်အတဂ့ၤဘၣ်. မၤအါဒီးဟးဂီၤအါ, မၤစှၤဒီးတၢ်ဟးဂီၤဒီးစှၤ, မ့ၢ်တမၤဒီးတဟးဂီၤဘၣ်. အန့ၣ်လၢပသ့ၣ်ညါလၢ ပကဲပှၤကူပှၤကညီန့ၣ် အိၣ်န့ၣ်တၢ်ဒုးတၢ်ထူခီပညီ, ပှၤကညီဒုးတၢ်ကဲလဲၤတၢ်ဖျိ ဒုးတၢ်ကဲဒီး တၢ်အိၣ်မုာ်အိၣ်ခုၣ်ရၣ်, ဒုးတၢ်မ့ၢ်ကဲဘၣ်ဘျီ တိၢ်နီၣ်တၢ်ကီတၢ်ခဲ တကးခီန့ၣ်, မ့မ့ၢ်လၢတၢ်သိၣ်တၢ်သီလၢပကစၢ်ဖးလီၤဝဲဒၣ် တဲဝဲဒၣ်လၢသံၣ်နီၤ သံၣ်န့ၣ် လီၤဆီဝဲဒၣ်လၢပကဲစံာ်ဖိဃီဖိထံဖိကီၢ်ဖိဒီး တလိၣ်လၢမၤအါလဲၣ်, မၤစဲးကး, မ့ၢ်လၢထီၣ်ပှဲၤဒီးစဲးကးန့ၣ် နအိၣ်မုာ်အိၣ်ခုၣ်လံ ဟီၣ်ခိၣ်ချၢန့ၣ်, လၢတၢ်ကိၢ်တၢ်ဂီၤခုၣ်ထီၣ်န့ၣ် ခီပညီ အတၢ်လိၣ်ကမၣ်လၢတၢ်ဒုးစဲးကးအံၤလီၤ. အတအိၣ်ဘၣ်ဒီးတဂၤန့ၣ် မ့ၢ်တမၤ မၤတပ့ၤညါလဲၣ်, တကးန့ၣ်ကဘၣ်အိၣ် တမံၤတမံၤတကးတကး, တကးန့ၣ်ကဘၣ်အိၣ်လီၤ. မ့ၢ်တအိၣ်နီတကးဘၣ်ခါန့ၣ် တကဲပှၤကညီလၢၤဘၣ်, နးနီၢ်က့ၤတဖိဃာ် အန့ၣ်န့ၣ်, မ်ယၤဒီး ပမ့ၢ်သူၣ်ထီသးထီန့ၣ်က့ၤဒီးအိၣ် အကအါထီၣ်အါထီၣ်, ဒ်သိးအိၣ်ဒီးဃီကးအိၣ်, 10 အိၣ်, 2027 အိၣ်, န့ၣ်, တမံၤတမံၤဒ်သိးကစၢ်တူၢ်ကစၢ်စီခါကစၢ်ဖး, အလဲၤထီၣ်ဝဲ, ထီထီၣ်ထီထီၣ် တၢ်ဒုးစဲးကးန့ၣ် ဒ်သိးသ့ၣ်ညါလံနီၤ, သ့ၣ်ညါလံ, ဆိကမိၣ်ကီးလၢဂၤသ့ၣ်ညါလံဒီး ပဘၣ်တဲဒံး, ပမ့ၢ်အိၣ်ဒီးတၢ်ဒုးတမံၤန့ၣ် ဒုးလၢတမၤနးမၤအၢလၢသးဘၣ်, တမၤသံမၤဆါဘၣ်. ပမ့ၢ်ကီးလၢဂၤန့ၣ် မ့ၢ်တမၤသံလၢတၢ်ဘၣ်န့ၣ်, ဆိကမိၣ် တၢ်မုာ်တၢ်ခုၣ်ကအိၣ်မးလဲၣ်, တၢ်လီၤဆီဝဲဒၣ်လၢပကဲပှၤကူပှၤကညီဒ်သိးသိးအံၤ, မ့ၢ်တမၤသံနၤလၢအသး တမၤဆါမၤအၢလၢအသးဘၣ်န့ၣ် ကအိၣ်မုာ်ကခုၣ်မးလဲၣ်နီၤ. ပတတဲလၢတၢ်ဖိဃံဖိဃာ်လၢတၢ်အီၣ်တၢ်အီဘၣ်, တဲဂၤထဲပှၤကညီအံၤလီၤနီၤ. ပှၤကညီဒၣ်ဝဲန့ၣ် တမ့ၢ်တၢ်အီၣ်ဒီး အမၤသံလၢအသးအိၣ်ဒီး နးတပၢၢ်ဒီးက့ၤ, နမ့ၢ်တၢ်ကိးမုၢ်ဆ့ၣ်ဂီၤဟါန့ၣ် ကနၣ်ထုတၢ်မၤသံဒီးကီၢ်လၢအသး ပကိးလၢ စုန့ၣ် สงคราม အန့ၣ်အအိၣ်အမုာ်အခုၣ်ပူၤလီၤ. လဲၤတီလဲၤခုၣ်လီၤ လဲၤထံလဲၤကီၢ်ခုၣ်ထီၣ်ဒီး တၢ်မုာ်တအိၣ်ဘၣ်, တၢ်ခဲန့ၣ်လၢပယီၤန့ၣ် ဘှီဝဲဒံးမးလၢသး လၢပထံကီၢ်ကးဃၢၤ, ကီၢ်ကၠီၣ်တဲာ်န့ၣ် အိၣ်လၢအမးလၢသးလၢပှၤကူပှၤကညီဒ်သိးန့ၣ် အိၣ်ဒံး ကွၢ်ဒီးတၢ်ကစီၣ် ကနၣ်ဒီးတၢ်ကစီၣ် ဒီးတိၢ်နီၣ် ကီမးနံၤကီမးဂီၤ အိၣ်န့ၢ်တီ အိၣ်န့ၢ်တီ တမ့ၢ်ထဲမၤသံလၢအသးဘၣ်, မၤအၢမၤသီလၢအသး, မၤနးမၤကျ့သး, ဘျဲးဘျဲလၢအသး, ကဲယဲၢ်ဆံဒံဆံဒ့ၣ်လၢအသးန့ၣ်ခါန့ၣ် တုၤဘၣ်ကဲတၢ်လိာ်ကမၣ်လၢတၢ်မၤနးမၤအၢလၢအသးခဲလၢာ်. အန့ၣ် ပတဲတ့ၢ်ပှၤကူပှၤကညီဒ်သိးသိးအံၤမး, မ့ၢ်စ့န့ၣ် ဂ့ၤကျါလံ, မ့ၢ်တၢ်ဖိဃံဖိဃၢ်လၢတလိၣ်တဒိၣ်ဘၣ်, မ့ၢ်ပတလိၣ်တဒိၣ်ဘၣ် ပတလီၤဘၣ်ဘၣ် ပတမၤကီးက့က့ဘၣ်, မ့ၢ်လီၤဘၣ်လၢတၢ်အီၣ်တၢ်အီခါန့ၣ် ကဲတဲတစ့ဧါ, မၤဒီး တမ့ၢ်လၢမၤလၢသူၣ်ခဲသးခဲ မၤလၢသူၣ်ကိၢ်သးကိၢ်ဧါ, မၤလၢတၢ်အီၣ်တၢ်အီဝံၤဒီး မၤဘူၣ်မၤဘါက့ၤဒီးတၢ်ကွ့ၢ်ကွ့ၢ်, ဆိကမိၣ်အကဲဒၣ်ဝဲ ပထူသနူဒၣ်ဝဲဒ်န့ၣ်, အန့ၣ်တမံၤနီၤ, အန့ၣ်ထဲပကဲပှၤကူပှၤကညီ, အန့ၣ်ဒီးအိၣ်မုာ်အိၣ်ခုၣ်လံ, မ့ၢ်တမၤအၢမၤသီမၤသံမၤဆါလၢအသးကဲပှၤကူပှၤကညီဘၣ်. အန့ၣ်တမံၤ တၢ်ဃံတၢ်ဖီၣ်တၢ်အီၣ်ဂုၤအီၣ်ဘျးလၢသးမး ဒ်န့ၣ်ဒၣ်က့, မ့ၢ်က့ဂီၤဟါဒီး ဘၣ်ကိၢ်ဘၣ်ဂီၤ လၢန့ၣ်ပူၤ မ့ၢ်ကွၢ်ဒီးတၢ်ကစီၣ်ဒီးထံၣ်ဒၣ်က့, အီၣ်ထီၣ်ပဒၢထီၣ်ပလီၢ် အီၣ်ဂုာ်အီၣ်ဂုာ်က့ အီၣ်ဂုာ် ဟံးန့ၢ်လၢသး ဖီၣ်န့ၢ်လၢသး တၢ်အီၣ်ဂုာ်တၢ်ခီတၢ်အီၣ်ဂုာ်န့ၣ်ဒီး တမ့ၢ်ထဲ ပကဟံးလိၤလိၤဒီး ကူၣ်လၢသးလၢ အဂၤ စိဆ့အိၣ်ပူၤ ကူၣ်တၢ်လီတၢ် ကဲ call center ပူၤန့ၣ် အန့ၣ်အကဲတၢ်ကူၣ်ယီၤန့ၣ် အကဲဒ်သိး တၢ်လိာ်ကမၣ်လၢတၢ်ဒုးသ့ၣ်ညါတခါက့အီၤ န့ၣ် အဂုာ်လၢသးတၢ် ဟံးန့ၢ် ပမၢကူၣ်တၢ်န့ၣ် တၢ်ကူၣ် အကူၣ်တၢ်လၢဟံး ဒ်သိးအဂုာ်တၢ်တမံၤယဲၢ်ဘၣ် အကူၣ်တၢ်တမံၤယဲၢ် အန့ၣ်န့ၣ် တၢ်မၢလၢတၢ်အိၣ်တၢ်ဆိးန့ၣ် ဘၣ်ကိၢ်ဘၣ်ဂီၤ အန့ၣ်တၢ်အီၣ်ဂုာ်လၢသးတၢ် ဟံးန့ၢ်လၢသးတၢ်ဃၢၤပကီး ဟံးန့ၢ်တၢ်ဃၢၤတၢ်ဃီၣ်လၢ ပကဃၢၤတဲလၢ်ပှၤဘၣ်န့ၣ် တၢ်ဃၢၤတၢ်ဃီၣ်ပကီး ทรัพย์สมบัติ ทรัพย์สินเงินทอง လၢပကဃၢၤ အတဟဲလၢ်ပှၤဘၣ် ပကူၣ်န့ၢ်အတၢ် ပဃံန့ၢ်ဆူၣ်န့ၢ်အတၢ် ဟံးန့ၢ်အတၢ် ပကီးပကဲတၢ် တၢ်အီၣ်ဂုာ် အန့ၣ်န့ၣ် အအိၣ်ဘှဲၣ်ဘှဲၣ် အိၣ် လၢမၢလၢတၢ်အိၣ်စကံးစကီလၢဟီၣ်ခိၣ်ချၢဘ့ၣ်ဒီး တမုာ်တခုၣ်ဘၣ်. တၢ်တဲလၢ အဆံးတုၤလၢအဒိၣ် အန့ၣ်ခံခီတခီ ပမ့ၢ်ပြးက့ၤဒီး ကဲတၢ် မုာ်တၢ်ခုၣ်စကံးစကီ စီၤကၢ်တကၢ်န့ၣ် တၢ်လိာ်ကမံလိာ်ကမၣ် လီၤဆီဒၣ်လၢ ပခုဒီးကဲပှၤကညီဟီၣ်ခိၣ်ချၢ ခုဒီးကဲတၢ်ဖိဃၢ်န့ၣ် ပကီးလၢတၢ်အဲၣ်တၢ်ကွံ တၢ်ကဲဘုး ပကီး တၢ်ကဲဘုးလၢတၢ်အဲၣ် တၢ်သးဘၣ် တၢ်ဘၣ်သး လၢတၢ်ဂဲၤမုၣ်ဂဲၤခွါန့ၣ်အိၣ် အကဲဒၣ်ဝဲ ธรรมชาติ ဒၣ်ဝဲ အိၣ်ဒီးဖီမုၣ် အိၣ်ဒီးဖီခွါ အိၣ်ဒီးအမိၢ် အိၣ်ဒီးအဖါ အမ့ၢ်သ့ၣ်ညါအဂ့ၢ် ဒ်သိးလဲၤလၢတၢ်အဂ့ၢ်ခါန့ၣ်ဒီးက့ တၢ်ကိးမံၤကၢ်န့ၣ် အဂ့ၢ်ကဘၣ်အိၣ်ဒၣ်ဝဲ အကျိၤကဘၣ်အိၣ်ဒၣ်ဝဲ အမ့ၢ်ဘၣ်ဂ့ၢ်ဘၣ်ကျိၤ ဘၣ်ဂံၢ်ဘၣ်ဂ့ၢ် ပကီး ဘၣ်ဂံၢ်ဘၣ်ဂ့ၢ် ဘၣ်ဂ့ၢ်ဘၣ်ကျိၤဒီး အတဘၣ်ကိၢ်ဘၣ်ဂီၤ ဘၣ်မုာ်မုာ်ခုၣ်ခုၣ် လၢခံလၢပျၢၤလံ ပမ့ၢ်တဲပှၤကူပှၤကညီ ပှၤကညီလၢခံလၢပျၢၤ ပှၤကညီအမ့ၢ်စိအမ့ၢ်ကၠီတဲညီဘၣ် ကွၢ်လၢ ความเป็นมนุษย์เป็นคน န့ၣ် တၢ်တ့လီၤတၢ်ဖးလီၤဒီးအိၣ်ဒၣ်ဝဲ တကူၣ်တကူၣ်ဒၣ်ဝဲဒ်န့ၣ် တမုာ်လၢအမၤရၣ် မၤရၣ် တဂၤဒီးတဂၤလီၤဆီပှၤကူပှၤကညီလၢခံလၢပျၢၤန့ၣ် တပာ်လီၤပာ်အိၣ်ဃုာ်လၢသးဒီးတဂၤဒီးမ်တဂၤ တုၤဖျိကၠိန့ၣ်န့ၣ် အတၢ်မုာ်တၢ်ခုၣ်အိၣ်ဒီး တၢ်အ့ၣ်လိာ်တိၢ်လိာ်တအိၣ်ဒီး တြီလၢဖိလၢလံၤဒီး တဘၣ်ဆံးဆၣ်ဖးဒ့ တဘၣ်အ့ၣ်လိာ်တိၢ်လိာ်သး, မ့ၢ်မၤအါဂၤန့ၣ်ဂၤ, မ့ၢ်မၤအါဂၤဒီး ကဲထီၣ်တၢ်အ့ၣ်လိာ်တိၢ်လိာ်, အန့ၣ်ဒီးခီပညီ ဘၣ်လီၤ အမၢလၢအကြီဃာ်ဝဲဒၣ်, တမၢဆံးဆၣ်ဖးဒ့ အဲၣ်ဘံအဲၣ်ဘၢဘၣ် တကးခီန့ၣ်အီၤ, နမၤအါ ဘၣ်ဘျီတၢ်ဘူၣ်တၢ်ဘါဒ့ၣ် ဒီးဖိကၠီန့ၣ် တဲပာ်လီၤတဝဲဒ်န့ၣ်က့ၤ မ့မ့ၢ်လၢတၢ်ဘူၣ်တၢ်ဘါဘၣ်မံၤမ့ၢ်ဘၣ်စးတဲ မၤဒ်အါဒ်ဂ့ၤဒီး မၤဝဲအါ, အါဒီး အကဲထီၣ်တၢ်အ့ၣ်လိာ်တိၢ်လိာ် ဂီၤလီၤလၢတၢ်လိၤတၢ်တီလၢ အဲၣ်ဘံအဲၣ်ဘၢန့ၣ်နးဒီးတကဲးဒီး, နးကဲဒီး မ့ၢ်တၢ်ဘျီဘျီ တၢ်ဖိဃံဖိဃၢ်န့ၣ် တအိၣ်ဒီးတၢ်ဘၣ်ဘၣ်န့ၣ် လၢအ့ၣ်လိာ်ကစၢ်ဒီး ကလိၣ်လိာ်ကစၢ် ဘၣ်ကၠူဘၣ်ဆါ ဘၣ်ကိၢ်ဘၣ်ဂီၤ သွံၣ်လီၤကၠီလီၤ အန့ၣ် ခီပညီ အတအိၣ်ဒီးတၢ်ဘၣ် အန့ၣ်န့ၣ် အကဲတၢ်လၢအလိၣ်ဒိၣ် ပမ့ၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ကျိၤ တၢ်ဘၣ်ဂ့ၢ်ဘၣ်ကျိၤမ့ၢ်အိၣ် တၢ်ဘၣ်ဂ့ၢ်ဘၣ်ဂ့ၢ်မ့ၢ်အိၣ်န့ၣ် ကၠိကွၢ် တမ့ၢ်လၢကကဲတၢ်ကီတၢ်ခဲ တၢ်ဘၣ်ကိၢ်ဘၣ်ဂီၤနီၤ မုာ် မုာ် အန့ၣ်ဒီး သၢကၠးတကၠးန့ၣ် လွံၢ်ကၠးတကၠးတၢ် ဒ်သိးတဲန့ၣ် တၢ်ကူၣ်တဲတၢ်လၢတလိၤတတီဘၣ် ကူၣ်လီၤစါလီၤလီၤစါ မ့ၢ်တကူၣ်လီၤစါလၢ မုာ်နီၤ လိၤလိၤတီတီလီၤစါ အန့ၣ်တၢ်မုာ်တၢ်ခုၣ်အိၣ်ဝဲဒၣ်လၢတၢ်အိၣ်တၢ်ဆိး အကဲတၢ်ဂ့ၢ်တၢ်ကျိၤ အဃိဒီးတၢ်မၤဟးဂီၤ စူၢ်တိၢ်ထံစးတိၢ်ထံ ဘၣ်ကိၢ်ဘၣ်ဂီၤဒီးက့ၤ တၢ်လၢကစၢ်အဂီၢ်န့ၣ်ဒီး လီၤဆီတၢ်မူၤတၢ်ကွဲၤ တၢ်မူၤတၢ်ကွဲၤန့ၣ် ဟးဂီၤ ဟးဂီၤကစၢ်အဂံၢ်ဘါ ဟးဂီၤကစၢ်တၢ်ဖံးတၢ်မၤကစၢ် ပှၤကစၢ်န့ၣ်လီၤ. တဂၤတဂၤန့ၣ်လီၤ. နဂၤအိၣ်ဒီးတၢ်မူၤတၢ်ကွဲၤ အကဘၣ်မုာ်ဘၣ်ခုၣ် လၢထီၣ်ပှဲၤထီၣ်အိၣ်ဆူၣ်အိၣ်ချ့န့ၣ် တအိၣ်ဧါ. အိၣ်ထဲတၢ်ဟးဂီၤဂံၢ်ဟးဂီၤဘါ ကစၢ်တဘၣ်ဒံး လဲၤဒီးလၢ အဂၤပှၤလၢအိၣ်ဘူးဒီးပှၤဒီး လီၤဆီန့ၣ်ဒၢလီၢ်ဒီး ครอบครัว ဒီး ครอบครัว ဘၣ်ကိၢ်ဘၣ်ဂီၤ ဘၣ်နးဘၣ်ကျံဘၣ် တိၢ်နီၣ်ထဲတၢ်ကိၢ်တၢ်ဂီၤ ကိးမံၤကိးကၠး တၢ်ဖံးတၢ်မၤတလၢထီၣ်တပှဲၤထီၣ်လၢမ့ၢ်တၢ်ဃၢတၢ်ဃီၤကိးမံၤကိးကၠး ဟီဃီဒီးဟးဂူာ်ဟးဂီၤဒီးလၢစံာ်လၢဃီဒီး လၢစံာ်လၢဃီလဲၤသဒိၣ်ထီၣ်ထီဒီးလၢထံလၢကီၢ် ပမ့ၢ်အိၣ်နီၤ စူၢ်တိၢ်ထံစးတိၢ်ထံ တအိၣ်ဒီးတၢ်မူၤတၢ်ကွဲၤဘၣ် ကစၢ်ဒီးဂံၢ်ဂ့ၤဘါဂ့ၤ ကစၢ်ဒီးတၢ်ဖံးတၢ်မၤတၢ်ဟူးတၢ်ဂဲၤဒီးမုာ်မုာ်ခုၣ်ခုၣ်လၢထီၣ်ပှဲၤထီၣ် ဒၢလီၢ်ဒီးဘၣ်မုာ်ဘၣ်ခုၣ် မီၣ်စူၢ်ကီမ့ၢ်ဖိမ့ၢ်မါမ့ၢ်ဝါမ့ၢ်မိၢ်မ့ၢ်ပၢ်ဧၢ မုာ်မုာ်ခုၣ်ခုၣ် အိၣ်ဒီးမဲာ်နံၤအိၣ်ဒီးမဲာ်အ့ တဲတၢ်ဒီးနၢ်ပၢၢ်လီၤစါ ခိၣ်နူာ်ဂ့ၤခိၣ်ပျဲၤဂ့ၤ လၢစံာ်လၢဃီဒီးတၢ်ဃူတၢ်ဖိး လၢစံာ်တဃီမၤ တိစကံၢ်မၤစ့ၢ်ကီး မၤအိၣ်ဒီးတၢ်ဘူၣ်မၤဘူၣ်မၤဘါမၤညါလဲၣ် မုာ်မုာ်ခုၣ်ခုၣ်ဒီး လၢထံလၢကီၢ်ဒီးမုာ်မုာ်ခုၣ်ခုၣ် တဘၣ်ကိၢ်ဘၣ်ဂီၤ တဘၣ်စုဘၣ်ညါလဲၣ်နီတမံၤနီတကၠး အန့ၣ်ဒီး တၢ်စဲးကၠးမ့ၢ်အိၣ်နီတဂၤဒီး တၢ်မုာ်တၢ်ခုၣ်အိၣ် မ့ၢ်ကၠးဒီးပှၤကလုာ်ပှၤကညီန့ၣ် အလိၤကမၣ်ဝဲ မၤ မၢလၢတၢ်ကိၢ်တၢ်ဂီၤအိၣ်မုၢ်ဆ့ၣ်ဂီၤဟါ စကုဒီဒၣ် အန့ၣ်ဒ်န့ၣ်ဒီး တၢ်ဂ့ၢ်တၢ်ကျိၤမ့ၢ်အိၣ် မ့ၢ်မုာ်မ့ၢ်ခုၣ်မ့ၢ်ဂ့ၤန့ၣ် အန့ၣ်ဒီးတမံၤဒီးန့ၣ် ခဲအိၣ်ဒီး စံလၢစဲးပၤန့ၣ် မုာ်မုာ်ခုၣ်ခုၣ်လံ ပမ့ၢ်ကဲပှၤလၢအဂ့ၤ ပှၤကညီလၢအဂ့ၤ ပှၤကညီလၢအဘၣ်လၢပအိၣ်စကံစကီအိၣ်ဒီးတၢ်မုာ်တၢ်ခုၣ်န့ၣ် လၢပကိးလၢ တၢ်အိၣ်စ့ၢ်ကီး လၢအမုာ်ခုၣ် ပကဘၣ်အိၣ်ဒီးသ့ၣ်ညါ ပကိးတၢ်သ့ၣ်ညါ ပမ့ၢ်သ့ၣ်ညါတၢ်အဂ့ၢ်အကျိၤ သ့ၣ်ညါတၢ်လီၤတံၢ်လီၤဆဲး တၢ်သ့ၣ်ညါန့ၣ် မ့ၢ်ဘၣ်သ့ၣ်ညါလၢအဂ့ၤလၢအဘၣ်ဂ့ၤ, သ့ၣ်ညါတၢ်မ့ၢ်တဂ့ၤတဘၣ်ဒီး ဘၣ်ကိၢ်ဘၣ်ဂီၤဒီးက့ၤ, မ့ၢ်လီၤသ့ၣ်ညါတၢ်တလီၤတံၢ်လီၤဆဲး တတုၤလီၤထီၣ်ဘးဘၣ် ဘၣ်ဘျီ ကဲထီၣ်တၢ်ကီတၢ်ခဲဒီးလၢပကီၢ်ဒီးက့ၤ, ပဘၣ်သ့ၣ်ညါလၢ သ့ၣ်ညါတၢ်ခီၣ်ထံး, သ့ၣ်ညါတၢ်ခီၣ်ထံး တၢ်ခီၣ်ထံးပၢၢ်ဒ်လဲၣ်ကလီၤ, တၢ်ကိးမံၤကိးကၢ်န့ၣ် အခီၣ်ထံးအိၣ်, ဃီဃီဒီးသ့ၣ်ညါအသူအသၣ် သ့ၣ်ညါအကၠီခံန့ၣ် သ့ၣ်ညါခီၣ်ထံး သ့ၣ်ညါကၠီခံ, รู้เหตุรู้ผล, သ့ၣ်ညါခီၣ်ထံး တသ့ၣ်ညါကၠီခံ, သ့ၣ်ညါသၣ်တမ့ၢ်, မ့ၢ်သ့ၣ်ညါခီၣ်ထံး ဘၣ်သ့ၣ်ညါသၣ်, တၢ်ကိးမံၤကိးကၢ်န့ၣ် အခီၣ်ထံးခုထီၣ်ဒ်လီၤ, အသၣ်ကဘၣ်ဒ်လီၤ, အဒိဒ်သိး အခီၣ်ထံးန့ၣ် ပ ဒ်သိးတဲမ့ၢ်န့ၣ် အခီၣ်ထံးန့ၣ် ခီပညီ ပမၤသံတၢ်, အကၠီခံန့ၣ်ဒီး ပတိၢ်နီၣ်က့ၤတၢ် ဘၣ်ကိၢ်ဘၣ်ဂီၤ ဘၣ်ဘျီ ကဘၣ်ဃီ မ့ၢ်ဘၣ် အဂၤ ပတိၢ်နီၣ်က့ၤတၢ်အၢတၢ်သီ, အန့ၣ်ပက เหตุผล အိၣ်ဝဲဒၣ် ကိးမံၤကိးကၢ် အန့ၣ်သ့ၣ်ညါတၢ်ခီၣ်ထံး သ့ၣ်ညါတၢ်ကၠီခံ, ဃီဃီဒီးသ့ၣ်ညါလီၤကစၢ်, လီၤဆီဒီးကစၢ်, ဘၣ်သ့ၣ်ညါလီၤသး ပကဲမ့ၢ်ကလီၤ, ပအိၣ်လဲၤတီလီၤ, ပမၤယမံၤလီၤ, ပကဲနၤဂၤလီၤ, ပကဲဖိဧါ, ပကဲဖိကဲလံၤ ပဘၣ်မၤဒ်လီၤ, ပကဲဖိဒံဖိသၣ်, ပကဲမုၣ်ကနီၤဖိသၣ်ခွါ, ကဲဖုပှၢ် ကဲဖိမုၣ်ပှၢ်, ကဲပမိၢ်လံ ကဲပပၢ်လံ, ကဲလၢပဖံလံဖုလံ, ကဲစီၤခါ, သ့ၣ်ညါလီၤသး, ကဲသရၣ် သရၣ်, ကဲမိၢ်ဒိၣ် ကဲပၢ်ဒိၣ်, ပဘၣ်မၤဒ်လီၤ, ပဘၣ်ဟူဒံးဂဲၤဒ်လီၤ, ပကဲယဲသး, အန့ၣ်တမံၤတမံၤန့ၣ် တဂၤတဂၤန့ၣ် ပကိးလၢဘိးဘၣ်နၢ်ထံၣ်ဒီးဝဲ ပဘၣ်သ့ၣ်ညါ, သ့ၣ်ညါလီၤပသး, ဒီးပသ့ၣ်ညါလီၤပသးဒီး ပဘၣ်မၤတၢ်လၢအဂ့ၤ ဘၣ်ဂ့ၢ်ဘၣ်ကျိၤဒီးဝဲ, အန့ၣ်တၢ်သ့ၣ်ညါလီၤသး, သ့ၣ်ညါလၢတၢ်မ့ၢ်ဘၣ်ထးဘၣ်ကြၢးဘၣ်တၢ်ဘၣ်, ပမ့ၢ်သ့ၣ်ညါတၢ်မ့ၢ်ဘၣ်ထးဘၣ်ကြၢးဘၣ်တၢ်ဘၣ်ဒီး ပမၤဒီးတၢ်မ့ၢ်ဘၣ်ထးဘၣ်ကြၢးဘၣ်တၢ်ဘၣ်, ပကဒီးသ့ၣ်ညါတၢ်ဆၢကတီၢ်, တၢ်ဆၢကတီၢ်န့ၣ်အလိၣ်ဒိၣ်ဒံး, ဆၢကတီၢ်ခဲလၢာ် ပဘၣ်မၤယမံၤလီၤ, လၢဂီၤနီၢ်ခုတုၤလၢမုၢ်ခံဟါမၤဒ်လီၤ, ဆၢကတီၢ်တဘျီဘျီမၤဒ်လီၤ, အန့ၣ်သ့ၣ်ညါတၢ်ဆၢကတီၢ်, ပကသ့ၣ်ညါလၢတၢ်ဟူးတၢ်ဂဲၤလၢတၢ်အိၣ်တၢ်ဆိးလၢ စံာ်လၢဃီၤ ရူကၠၣ်ဆိဆိ လၢဆီဝဲဒၣ်လၢတၢ်အိၣ်တၢ်ဆိး, ပအိၣ်ဒ်လီၤ ပဘၣ်မၤဒ်လီၤ, ပအိၣ်စံာ်စံာ် ပဘၣ်မၤဒ်လီၤ, ပအိၣ်စံာ်လၢကဃၢၤ ပဘၣ်မၤဒ်လီၤ, ကီလၢတီန့ၣ် အဂ့ၢ်ဒၣ်ဝဲ အဂ့ၢ်အိၣ်ဒၣ်ဝဲ အကျိၤအိၣ်ဒၣ်ဝဲ, တမ့ၢ်လၢမၤညီလဲၣ်ဒီး ဘၣ်လၢကစၢ်သးဆွ့ တဘၣ်မၤဖီၣ်တၢ်ဂ့ၢ်တၢ်ကျိၤလၢစံာ်လၢဃီၤ တမ့ၢ်ဧါ. အန့ၣ်တၢ်ဘူၣ်တၢ်ဘါ တၢ်စူၢ်တၢ်နာ်, ကဘၣ်စူၢ်ဘၣ်နာ်ဒ်လီၤ, နာ်စကံၢ်နာ်စကီး လဲၤပြဲ ပြီပြီဃူဃူဖိးဖိး, တမ့ၢ်ဆံးဆံးဖးဒ့ ပစူၢ်တစၢ် ပမၤစူၢ်တစၢ် ပမၤတစၢ် ပမၤတစၢ်, အန့ၣ်ဒီးတၢ်ဃူတၢ်ဖိးတအိၣ်ဘၣ်, တၢ်မုာ်တၢ်ခုၣ်တအိၣ်ယဘၣ်. မၤစကီးပြီပြီပြီတမုာ်, နကဲဒီးတၢ်မုာ်တၢ်ခုၣ် အန့ၣ်တၢ်မုာ်တၢ်ခုၣ်အိၣ်, ပမ့ၢ်မၤစကံၢ်စကီး, ပမ့ၢ်မၤဖီၣ်တၢ်ဂ့ၢ်တၢ်ကျိၤလၢအဘၣ် အန့ၣ်ဒီးတမံၤဒီးန့ၣ်, ဟီဒီးလီၤဆီဒၣ်ဒီးတၢ်အိၣ်တၢ်ဆိး ပဘၣ်အိၣ်ဒီးတၢ်ဂ့ၤတၢ်ဘၣ် ပကိးလၢတၢ်ဂ့ၤတၢ်ဘၣ်လၢတၢ် တၢ်ဂ့ၤလၢ ပကဘၣ်အံးထွဲကွၢ်ထွဲလိာ်သး, လီၤဆီဒၣ်အိၣ်လၢပသူၣ်ပသး အကဲတၢ်ဃၢၤတၢ်ဃီၣ်လၢအိၣ်လၢပကစၢ် ပကစၢ်တဂၤတဂၤအံၤ, တၢ်ဃၢၤတၢ်ဃီၣ်န့ၣ် အိၣ်ဝဲခံကၠၣ်, တၢ်ဃၢၤတၢ်ဃီၣ်လၢတၢ်ပျီပူၤ ဒ်သိးမ့ၢ်ကျိၣ်မ့ၢ်စ့မ့ၢ်ဒၢမ့ၢ်လီၢ်တၢ်လီၢ်တၢ်ကျဲ အန့ၣ် တၢ်ဃၢၤတၢ်ဃီၣ်လၢတၢ်ပျီပူၤ, ပဘၣ်ဃုန့ၢ်ဃါန့ၢ် မ်ဖဲအဟဲကျဲဝဲဒၣ်လၢအဘၣ်ဒီးအိၣ်မုာ်အိၣ်ခုၣ်က့ၤ, နဃုန့ၢ်ဟဲကျဲ မ့ၢ်တဘၣ်ဘၣ်ဂၤန့ၣ် ဘၣ်ဘျီ ဘၣ်ကိၢ်ဘၣ်ဂီၤဒီးက့ၤ, မ့ၢ်ဒီးတၢ်ဃၢၤတၢ်ဃီၣ်လၢသူၣ်လၢသးန့ၣ်ဒီး အလိၣ်ဒိၣ်ဒီးက့ၤ ပကိးတၢ်ဃၢၤတၢ်ဃီၣ်လၢသူၣ်လၢသး တၢ်ဃၢၤတၢ်ဃီၣ်လၢတၢ်ပျီပူၤ, တၢ်ကိးပူၤဒီးတၢ်ပျီအလိၣ်ဒိၣ်, မ့ၢ်လၢတၢ်ကိးပူၤန့ၣ် တၢ်စူၢ်တၢ်နာ် အကဲတၢ်ဃၢၤတၢ်ဃီၣ်, အကဲ ทรัพย์ อริยทรัพย์ အအိၣ်လၢပကစၢ်ကိးပူၤ တၢ်စူၢ်တၢ်နာ်န့ၣ် အကဲတၢ်ဆံးတၢ်ကျၢၤလၢမ့ၢ်လၢပအိၣ်မုာ်အိၣ်ခုၣ်, အကဲတၢ်ဃၢၤတခါ, စူၢ်နာ်တၢ်တမံၤဂ့ၤ ဘၣ်စူၢ်နာ်လၢအဘၣ်, ဘၣ်စူၢ်နာ်လၢအဂ့ၤ, အိၣ်ဒီးအခီၣ်ထံး အိၣ်ဒီးအခီၣ်လိၤ, အိၣ်ဒီးတၢ်ဃူတၢ်ဖိး, အန့ၣ်စူၢ်နာ်, တၢ်စူၢ်တၢ်နာ် အဃိဒီးဒ်သိးတဲန့ၣ် ပဘၣ်အိၣ်ဒီးတၢ်ဂ့ၢ်တၢ်ကျိၤလၢအဂ့ၤလၢအဘၣ် အိၣ်ဒီး ศีล, ပကအိၣ်ဒီးတၢ်နၢ်ပၢၢ် လၢတၢ်မဲာ်ဆှး လၢမၤတၢ်အၢတၢ်သီ မၤတဘူၣ်ဘၣ်. အိၣ်ပလံၤတၢ်, တၢ်ပလံၤန့ၣ် ပလံၤလၢအဘၣ်နီၤ, ပလံၤဒ်ပလံၤတၢ်ဒဲးဘး ပလံၤတၢ်အၢတၢ်သီ တမ့ၢ်ဒီးပလံၤတမုၢ်ဃၢ်ဘၣ်, တမုၢ်ဃၢ်လၢ ပတဲပလံၤတမုၢ်ဃၢ် ပလံၤတမုၢ်ဃၢ်န့ၣ် အန့ၣ်န့ၣ် အကဲတၢ်ပလံၤလၢ ပစူၢ်နာ် တတီတုၤတီတုၤ တတဲန့ၣ် တၢ်အၢတၢ်သီန့ၣ် အလီၤပလံၤန့ၣ်ဂ့ၤ တမုၢ်ဃၢ်, တမုၢ်ဃၢ်န့ၣ် လၢကကူၣ်ပှၤလီၤပှၤ မ့ၢ်လၢပဘၣ်ကိၢ်ဘၣ်ဂီၤန့ၣ် တအိၣ်ဘၣ်, အအိၣ်လၢပှၤကူပှၤကညီ လီၤပလံၤတုၤ, ဒီးပှၤကညီလၢတဂ့ၤဘၣ်န့ၣ် အလီၤပလံၤတုၤ, ပှၤကညီတဲတဲန့ၣ် တလီၤပလံၤဘၣ်, ပှၤကညီဂ့ၤန့ၣ် တလီၤပလံၤဘၣ်, လီၤပလံၤလၢပှၤကညီအၢန့ၣ်, လီၤပလံၤကျါလီၤပှၤကညီယါ မ့ၢ်အၢဘျီတလီၤပလံၤတုၤ တၢ်မုာ်တၢ်ဃၢ်ကဝံၤကလၤကမၤအၢမၤသီပှၤ, မ့ၢ်ကဲပှၤဂ့ၤန့ၣ် တဘၣ်ပလံၤဧါ, နီၢ်ကလၢပှၤအၢန့ၣ်နီၤ, အန့ၣ်တမံၤန့ၣ် ဟီဃီဒီးတၢ်စံၣ်ခီတၢ်စံၣ်ညါ, တၢ်စံၣ်ညါတၢ်နၢ်ပၢၢ်တၢ်ခီဖျိလၢအဂ့ၤလၢအဘၣ်ယၤအဂ့ၤ အကဲနတၢ်ဃၢတၢ်ဃီၣ်လၢနကစၢ်, ပှၤလၢတၢ်စံၣ်ခီစံၣ်ညါအိၣ် တၢ်နၢ်ပၢၢ်ခီဖျိအိၣ်န့ၣ် တဘၣ်ကိၢ်ဘၣ်ဂီၤဘၣ်, တလီၤနးလီၤကျံဘၣ်. ပှၤလၢအလီၤနးလီၤကျံအဃိညါ တၢ်စံၣ်ညါ တၢ်နၢ်ပၢၢ်ခီဖျိတအိၣ်ဘၣ် တလီၤတံၢ်လီၤဆဲး. အန့ၣ်ပဘၣ်အိၣ်ဒီးတၢ်နၢ်ပၢၢ်တၢ်ခီဖျိတၢ်စံၣ်ညါလၢအဂ့ၤလၢအဘၣ် ဝံၤဒီး ပကဘၣ်အိၣ်ဒီးတၢ်ဃၢတၢ်ဃီၣ်ဒီတခါဒီးခီပညီ တၢ်တိစၢၤတၢ်မၤစၢၤတၢ်ဟ့ၣ်လီၤ, တၢ်လၢတၢ်တိစၢၤတၢ်မၤစၢၤတၢ်ဟ့ၣ်လီၤန့ၣ် အကဲနတၢ်ဃၢတၢ်ဃီၣ်လၢနဖးန့ၣ်လၢကစၢ် တုၤဒီးတမံၤဒီးက့ၤ အလိၤဒိၣ်ထူၣ်တၢ်နၢ်ပၢၢ် တၢ်စံၣ်ညါလၢအဂ့ၤစံၣ်ညါ တၢ်စံၣ်ညါလၢအဘၣ် ပကလၢပညါ အန့ၣ်အကဲတၢ်ဃၢတၢ်ဃီၣ်လၢအအိၣ်ဒီးပှၤ လၢဒိၣ်ကတၢၢ်ထူၣ် လၢပဂၤ ခုထီၣ်ကဲပှၤကညီပအိၣ်မုာ်ဆ့ၣ်ဂီၤဟါအံၤန့ၣ် ကိးလၢဂၤဟ့ၣ်လၢအိၣ်ဒီး ပကိး တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ဂ့ၢ်လၢ အဂ့ၤအဘၣ် ကိးလၢဂၤ အိၣ်လဲၣ်တီလဲၣ်ဒီးဘၣ်မုာ်အီၤ အိၣ်လဲၣ်တီလဲၣ်ဒီးဘၣ် အဂၤ နီၢ်ဘၣ် ဘၣ်မုာ်အီၤ ဘၣ်စၢၤအီၤ တၢ်ဟူးတၢ်ဂဲၤတၢ်ဖံးတၢ်မၤတမံၤ ကးတကး လီၤဆီဝဲဒၣ်တၢ်မၤမုာ်မၤဝဲ ပဘၣ်မၤမုာ်မၤဝဲလၢအဘၣ်ဂ့ၢ်ဘၣ်ကျိၤ, တမၤမုာ်မၤဝဲလၢ မၤကိၢ်မၤဂီၤပကဃၢၤဘၣ်, ဘၣ်ကိၢ်ဘၣ်ဂီၤတၢ် နံၣ်ဘၣ်ကျံဘၣ်တၢ် အဂၤ ပကိး တၢ်စူၢ်တၢ်ပီၤ ကစၢ်ခံနဲမ့ၢ် ဒ်သိးဟီၣ်ခိၣ် မူခိၣ်ဟီၣ်ခိၣ် က့ၤလံၤစီၣ်ဂီၤဘၣ်. မ့ၢ်မၤမုာ်မၤဝဲနံၣ်ဘၣ်ကျံဘၣ် မၤနးမၤအၢမၤလီၤဘးပကဃၢၤ ပှၤကူပှၤကညီတၢ် ဖိဃံတၢ်ဖိဃၢ်မၤလီၤနး ဘၣ်ဃးလၢဟီၣ်ခိၣ် မူခိၣ်ဟီၣ်ခိၣ်ထံကျိ အန့ၣ်ခါန့ၣ်ဒီး မ့ၢ်လၢတၢ်အိၣ်တၢ်ဆိး လီၤနးလီၤကျံဒၣ်က့ၤ အန့ၣ်လၢတၢ်မၤမုာ်မၤဝဲတမံၤဂ့ၤတကးဂ့ၤဒီး မၤလၢအဘၣ်နီၤ အဘၣ်လၢ အိၣ်ဃုာ်ဒီးပှၤကညီစ့, အိၣ်ဃုာ်ဒီးတၢ်ဖိဃၢ်စ့, အိၣ်ဃုာ်ဒီး ပကိးလၢ สิ่งธรรมชาติ မ့ၢ်ထံကျိဟီၣ်ခိၣ်စ့, ဒီးပမ့ၢ်အိၣ်ကတီၤကတီၤ ဒ်သိးပှၤကညီတဲန့ၣ်နီၤ တၢ် အီၣ်ထံကတီၤထံအီၣ်ကီၢ်ကတီၤကီၢ်န့ၣ် ကဃီန့ၣ် ဘၣ်အီၣ်ကတီၤကတီၤ နၢ်ပၢၢ် အိၣ်ဃုာ်လၢသးစ့, ဒီးတၢ်မုာ်တၢ်ခုၣ်ကအိၣ်စံၣ်အိၣ်ထီၣ်ဝဲဒၣ် ကတီၤ ကတီၤ လဲၤခဲလဲၤခါလဲၣ်လၢအဂ့ၤကတီၤကတီၤ ကတီၤတၢ် ဒီးဆီဝဲဒၣ်ကတီၤတၢ်ဂ့ၤတၢ်ဘၣ် လဲၤခါလဲၣ်လၢအဂ့ၤ လဲၤခါလဲၣ်လၢအဘၣ် လဲၤခါလဲၣ်အမုာ်ဒီးကတီၤ လဲၤခါလဲၣ်လၢ အတဂ့ၤတမုာ်တခုဘၣ်ဒီး ပြးက့ၤအီၤ ပြးက့ၤအီၤ အိၣ်ဒီးတၢ်အဲၣ်တၢ်ကွံ အိၣ်ဒီးတၢ်စူၢ်ကညီၤသးကညီၤ အိၣ်ဒီးတၢ် အဂၤနၢ်ပၢၢ်လၢသး ခီဖျိလၢအသး သ့ၣ်ညါလၢအသး ဒီးတၢ်အိၣ်တၢ်ဆိးဒီး အကမုာ်ကခုၣ်ဝဲ အန့ၣ်တၢ်ဆၢကတီၢ်လၢမုၢ်ဆါတနံၤညါအံၤ တိဒိၣ်တိကၠိတဲသ့ၣ်ညါနၢ်ပၢၢ်ခီဖျိ လၢသး ဒိၣ်ဒိၣ်ဆံးဆံးဒ်န့ၣ် ဒီးတၢ်ဘိးဘၣ်သ့ၣ်ညါဒီးတၢ်တနံၤညါအံၤနီၤ တၢ်နံၤညါအံၤလိာ်ဂီၤနံၤ ဒီးတန့ၢ်အိၣ်ဘၣ် တန့ၢ်အိၣ်ဘၣ် တန့ၢ်အိၣ်ဘၣ်ဒီးဟ့ၣ်လၢ နၢ်ပၢၢ်ခီဖျိ ဝံသးစူၤဒီးကလီၤဖံးဝဲဒၣ် ခံနံၤနီၤ တၢ်နံၤညါဒီးလိာ်ဂီၤ ခဲတဂီၤဒီး မ့ၢ်က့ၤလိာ်ဂီၤဒီး ကွၢ်ကွၢ်တံၢ် က့ၤတုၤမ့ၢ် မုၢ်ထီဒီးဘၣ်ဘၣ်မုၢ်ဟါလီၤအိးထီၣ်, က့ၤမ့ၢ်မုၢ်ခံတကဲဒီးဘၣ်ဘၣ်မုၢ်ဟါလီၤလိာ်ဂီၤတန့ၢ်အိးထီၣ်ဘၣ်, အိးထီၣ်နၤခဲတဂီၤလၢမုၢ်ဟါလီၤဘုလၢ မ့ၢ်ခဲတဂီၤဂီၤခီခီဧါ, အန့ၣ်ကွၢ်လၢတၢ်လဲၤတၢ်က့ၤမ့ၢ်နီၤ အန့ၣ် တၢ်ဆၢကတီၢ်ဝဲဒၣ်နၣ်ရံၣ် 10 နဂၤတမုာ်တိဒိၣ်တိကၠိ တဲစကံၢ်တဲစကီးဒီး စ့နီၤ เบอร์โทรศัพท์ 0899550219 ဒီးဘိးဘၣ်သ့ၣ်ညါဒီး မုၢ်ဂၤဖါတံၢ်ဖံဖုလၢအိၣ်စံအိၣ်ထီနီၤ, ဒီးခဲအံၤန့ၣ်ပ အဂၤ လၢဃိာ်ခီၣ်ထံးန့ၣ်ဒီး ကဘၣ် ပကီ အဂၤကတီၤဖးဘၣ်ဃးလၢတၢ်မၤဘူၣ်မၤဘါဖးဒိၣ်ဒီးလၢလါပျုၤခီနီၤ, วันที่ 8 ธันวา แล้วก็လၢ အဂၤ ตัดหวายฝังลูกนิมิต ตัดหวายฝังลูกนิมิตครั้งแรก และครั้งแรกလၢอำเภอกัลยาณิวัฒนา ครั้งแรกလၢขุนแจ่ม မုၢ်စ့ၣ်ခံ วัดแรก လၢอำเภอกัลยาณิวัฒนา จะมีการตัดหวาย ผูกพัทธสีมา ฝังลูกนิมิต กำหนดไว้วันที่ 8 ธันวา ตอนนี้ก็ ใครจะรับจองเป็นเจ้าภาพ ตัดหวายก็กราบเรียนเชิญ มาเป็นร่วมเป็นเจ้าภาพได้เนาะ วันที่ 6 ที่ 7 ที่ 8 วันที่ 8 นี่วันสุดท้าย วันตัดลง ที่ 6 ที่ 7 ที่ 8 ธันวาเนาะ อันนี้ก็ประชาสัมพันธ์นะ โทรศัพท์มาแล้วเนาะ สายแรก ตุลคอเชอเจริญปอน ค่ะ จ่าใหญ่ นี่ မုၢ်ဂၤလၢဂၤနကမုၢ်ဂၤဒ်လီၤ နံၤညါအံၤ နကမုၢ်ဂၤလီၤဟါ မုၢ်ခိၣ်တစူၤဘၣ်လံ မုၢ်ခိၣ်စူၤလံန့ၣ် ဒုးဟးလီၤခီနံၤပမၤ မုၢ်ဘၣ်လီၤကၠူဒိကျါ ထံဒိၣ်လီၤ ထံဒိၣ်လီၤ လီၤဘၢ ပစီၤဟိသူၣ် ပစီၤဟိသူၣ် ပဘၣ်ဒိၣ်ခိၣ် ပတၢ်စံး ဒီးနတၢ်တစူၤနၤ ဝဲဒၣ်စူၤဒိကျါဒီး ဟးလီၤခီနံၤန့ၣ် လူ ထံဒိၣ်လီၤကွၢ်လီၤတၢ်မုၢ်လီၤန့ၣ် လီၤဘၢဘုလၢ ဘၣ်တီတီ အီၤတဲဒၣ် တၢ်ဘျုးအီၤဖးကၢ် တၢ်ဘျုးနီၤ မုၢ်ဆါဖှံအိၣ်ဆူၣ်အိၣ်ချ့မုၢ်ဂၤ တနိၣ်လီၤစါဟးအီၣ်ပှၤလၢတၢ်မၤဘူၣ်ခီခီနီၤ အန့ၣ် မုၢ်ဂၤလၢ 22 နီၤ မုၢ်ဂၤ 22 ถือว่าสายแรกเลยเด้อ လၢတခိၣ်ထု တဲဝဲလၢကၠီၣ်တိၤပူၤမူခိၣ်တစူၤဒီး 22 လၢကၠီၣ်တိၤမူခိၣ်တစူၤ န့ၣ် မ့ၢ်ဃိထံန့ၣ်စူၤ ခံဃီလၢခံနံၤလၢ လၢအပူၤဂ့ၢ် လၢလီၤစဲးလီၤဝးဒ့စဲးအကျုၢ် ကျုၢ်ဆိကမိၣ်ဒၣ်မူခိၣ်ကစူၤဒိၣ် တစူၤ လဲၤအကစူၤတတီၤ မူခိၣ်န့ၣ်ဟးစူၤပူၤတီၤပူၤတီၤ အန့ၣ်ဘၣ်တီတီဒီးစူၤ ဘၣ်တီတီတစူၤဧါန့ၣ် စူၤတစူၤဒံးဧါဒီး စူၤကီတနံၤ တစူၤခါဒံးနီၤ တုၤလီၤခီဆၢ เจริญปอน လီၤ လီၤ မီထံလၢ မီထံလၢ တိၢ် မုၢ်ဒလီၤနံၤ ဘၣ်မူခိၣ် မူခိၣ် တၢ်ကိၢ်ငါဒီးအံၤ ယပာ်စူၤ ယပာ်စူၤလီၤ အစူၤလီၤ စူၤဒိလၢဒီးလီၤခီနံၤ တၢ်န့ၣ် နတဲတၢ်ကိၢ်ငါဒီး ကနၣ်ဒီးန့ၣ်ဘၣ် အန့ၣ် တၢ်ဘျုးဒိၣ် အိၣ်ဘၣ်ဝံၤ တနံၤညါဘၣ်လဲၤတၢ်တနံၤ အန့ၣ်အိၣ်ဆူၣ်အိၣ်ချ့လီၤ ဆူၣ်အိၣ်ချ့ဘၣ်မုၢ်ဆါဖှံ တၢ်ဘျုး တၢ်ဘျုးဒိၣ်မးလီၤ မ့ၢ် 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 န့ၣ်လီၤနီၤ တုၤလီၤခီဆၢ เจริญปอน กราบไหว้สาเจ้าท่านพระครู โยมแม่โทรมาจากบ้านการบ้านโฮ่งนะเจ้า การบ้านโฮ่ง ติดตามพระครูตลอดเจ้า ติดตามตลอด โทรมาตลอด ก็ขอบคุณอนุโมทนา เจ้า สาธุ สาธุ ได้ยินเนี่ยนะ อันม่วนก่อนนี่แหละ อันคำคมเนี่ย สุริยา สุริโยไทยไขแสงนะเจ้า ท่องกันได้แล้วเนาะ ท่องได้แล้วเนาะ เจ้า แล้วอันชัดเจนดีเจ้า 98.75 นี่เจ้า อ๋อ ชัดเจนดีเนาะ เจ้า ก็กำลังใจท่านพระครูนะเจ้า ขอบคุณอนุโมทนา อันนี้เป็นบางคำตะลื้อตะลื้อนะเจ้า สาธุ กราบไหว้สาเจ้า สาธุ สาธุเจ้า ได้มีโอกาสได้มาร่วมบุญกันเนาะ นะ สาธุ สาธุ อันนี้ห้วยกาญ ห้วยกาญ ได้โทรมาละ เดี๋ยวถ้าเต้นนี่เนาะ တၢ် ကၠူတၢ်လီၢ်ကလံၤစိးဂီၤ ဒ်န့ၣ်ထီဘိနီၤ အကဟးဝဲဒၣ်ပူၤတီၤပူၤတီၤ မ့ၢ်ယတၢ်ကၠူခါဒံး ဒ်လဲၣ်ကလဲၣ် တဘၣ်ကၠူဒံး အကကၠူဒံး တၢ်အုၣ်ခံနံၤညါ တၢ်အုၣ်ခံစီနံၤကျၢၤ ကဆီၣ်အါကစံညါ ယဘၣ်တတီၤဒီးကကၠူ ဘၣ်တတီၤ ဘၣ်တတီၤတၢ်ကိၢ် မ့ၢ်ယဒီး မူခိၣ်မ့ၢ်တကၠူဘၣ်န့ၣ် တၢ်မ့ၢ်ကိၢ်လီၤန့ၣ်ကိၢ်ဆါ တၢ်ကိၢ်စူၢ်ကွံ တၢ်ကိၢ်စူၢ်ကွါ တခဲန့ၣ်တၢ် ကီမံကီစၢ်ဟးစုဒၣ်ဝဲစးဒ်န့ၣ်ဂၤနီၤ ဟးစုဝဲစး ဘၣ်ကိၢ်ဘၣ်ဂီၤတဂ့ၤနီၤ အိၣ်ဒံးဂၤဂၤဒံး အိၣ်ဒံး 5 นาทีနီၤ 089 955 0219 089 955 0219 လၢတၢ်ဆၢကတီၢ် မုၢ် ဂီၤခီတဂီၤညါအံၤ မုၢ်ဆါနံၤညါအံၤ ယတိၢ်နီၣ်လီၤစး လၢတၢ် စီၤတၢ်စဲလီၤလၢ ဟိၣ်ခီၣ်ထံး မုၢ်စ့ၣ်ခံ ဝ့ၢ်ကံၢ်မဲ တတီၤညါအံၤ တၢ်ဆၢကတီၢ်လၢ ပန့ၢ်ဟဲတိၢ်နီၣ်လီၤစးဒံး ဘၣ်ဘျီဘျီ ပကတဲပကတိၤ မ့ၢ်ကဒီး တၢ်ထံထၣ်လၢ စထၣ်နံၤခီၣ်ထံးအိၣ်က့ၤ ဘၣ်ဘျီတန့ၢ် အဂၤရဲၣ်လီၤကျဲလီၤဘၣ်, ဝဲဒၣ်နံၤညါတၢ်န့ၣ်ကတဲဝဲဒၣ် ပကတိ ပကတိလၢ အဂၤ တၢ်ဆၢကတီၢ်အိၣ်, ဆၢကတီၢ်အိၣ်ဒီး တိဒိၣ်တိကၠိ လီၤဆီဒၣ်လၢတၢ်ဆိညါဒီး ကဲလၢဆိလၢခီပစး တၢ်မၤဘူၣ်မၤဘါဒီးကဒုတကဲးနီၤ, လီၤဆီဝဲဒၣ်တဘၣ်အိၣ်တအိၣ်လါ ဒီး နဃိၣ်နဝၣ်ဘၣ်လီၤ မုၢ်ဂၤဘၣ်တံၢ်ဘၣ်နီၢ်နီၢ်ဒီး လဲၤကွၢ်လီၤသူၣ်ကွၢ်လီၤသး အိၣ်လၢဃိၣ်လၢဝၣ် တနံၤတနံၤ ဆိကမိၣ် တၢ်ဆၢကတီၢ်လၢ ပဘၣ်မၤတၢ်တမံၤဂ့ၤကၢ်ဂ့ၤ ဟ့ၣ်လၢပကစၢ်တနီၤ, ပမၤတၢ်လၢတၢ်ပျီပူၤန့ၣ် ပမၤ ပဟ့ၣ်လၢတၢ်ပျီပူၤရး, တၢ်မၤလၢတၢ်ပျီပူၤန့ၣ်ဒီး ပမၤဟ့ၣ်လၢပအိၣ်တၢ်တစိၤညါညါ, ဒီးပဘၣ်မၤ, တမၤဝဲဒီးတစ့ဒီးက့ၤ, ဘၣ်မၤ, မ့ၢ်ဒ်ဒီး ပဘၣ်မၤလဲၤကလဲၣ်လၢ အကဘၣ် အဂၤဖုၣ်လၢပကစၢ် ဒီးတနီၤဒီးက့ၤ, ဖုၣ်လၢတၢ်ဆူညါပၤဒီးက့ၤ, ပတၢ်ဆူညါပၤ အကလဲၤမုာ်လဲၤခုၣ်, လဲၤမုာ်လဲၤခုၣ်, အိၣ်မုာ်အိၣ်ခုၣ်ကစ့ကဘၣ်န့ၣ် အိၣ်ဒီးလၢတၢ်မၤလၢတၢ်တီၢ်ခဲဒီးက့ၤ, တီၢ်ခဲဘၣ်မ့ၢ်မၤမ့ၢ်ဂ့ၤမ့ၢ်ဘၣ်ဒီး ဆိကမိၣ်တၢ်ဆူညါပၤဒီး အကဂ့ၤဝဲဒၣ်, ဒ်သိးန့ၣ် တၢ်ဆူညါပမၤတၢ်ဂ့ၤဒီး ခဲကီၢ်ကၠိဒီး ပကတိၢ်နီၣ်လၢတၢ်ဂ့ၤ လၢတၢ်စူၢ်တၢ်နာ် ပကိးလၢဂၤ ပနၢ်ဟူဘၣ် အကဲတၢ်လၢ ဝဲ ပှၤညီန့ၣ် တကၠိတကၠိမ့ၢ်စံးဒီးဘၣ်ခုၣ်ထီၣ်ဒံး, မ့ၢ်ခုၣ်ထီၣ်ဒီးခုၣ်ထီၣ်ကီးလၢအဂ့ၤ, အန့ၣ်ညီ, အန့ၣ် ဒီးပဘၣ်မၤတၢ်လၢအဂ့ၤဘၣ်, လဲၤခါလဲၤလၢအဂ့ၤ လဲၤခါလၢအဘၣ်ဒီး မၤစၢၤ တိစၢၤမၤစၢၤလၢသး ဆီၣ်ထွဲစၢၤလၢသး, အတူၢ်လီၤခီဆၢ เจริญพร ครับ ไหว้สาครับอาจารย์ โทรจากวัดแม่โจ้ ตำบลศรีวิชัยลีครับ โอ้ เนาะ ฟังอยู่ตลอด ฟังเป็นประจำทุกวันเสาร์เด้ออาจารย์ อันนั้นก็ โอ้ ดีแล้ว ก็อนุโมทนาสาธุ ฟังฮู้ข้องบ่ฮู้ข้อง ฟังไปเป็นของธรรมะครับ นั่นนะก็ฟังเป็นธรรมะ ดีละกะ นะ ให้กำลังใจกันนี่ก็ โอ้ ขอบคุณ ฟังของม่วนมีธรรมะ เออ ดีละ ครับ ไหว้สาครับ เป็นกำลังใจให้อาจารย์นะครับ นั่นก็สาธุเนอะ ขอบคุณอาจารย์นักเนอะ โยมเนอะ ครับผม ครับ ไหว้สาครับ สาธุ บ้านแม่จ๋อง อำเภอลี้ ลำปูน ลำปูน ก็ฟังกันนักมือเนาะ อันนี้ก็โอกาสเช้านี้ก็ขอขอบคุณเนาะ สถานี แต่ละสถานีที่ฮับสัญญาณ แล้วก็ส่งต่อกันไปแต่ละคลื่นแต่ละสถานี สู่ผู้ที่ฟังรายการ โอกาสได้มีโอกาสได้มาอู้มาจ๋า นะ เล็กๆ น้อยๆ เนาะ ก็ขอขอบคุณอนุโมทนา อันนี้တၢ်ဆၢကတီၢ်လၢတၢ်နံၤညါ เนาะ เช้าวันนี้ก็เวลาก็พอสมควรแก่เวลา ก็ขอขอบคุณอนุโมทนาทุกคลื่นทุกสายทุกสถานี စံးဘျုးစံးဖှိၣ်က့ၤဒီး မုၢ်ဂၢ်ဖါတံၢ်ဖံဖုပုၢ်ဝဲၢ် လၢလၢ်လၢထးကိးဒံကိးဂၤ လၢကနၣ်ဒီးတၢ်စီၣ်တၢ်ဆှံ လၢမုၢ်ဂီၤခီတၢ်တဂီၤညါအံၤ ဆိကမိၣ်အါတီၤဒီးတၢ်မိၣ်တိဒိၣ်တိကၠိသး မ့ၢ်ယၤဒီးတၢ်တစ့တဘၣ်တလၢတပှဲၤထီၣ်ဘၣ်ဒီး ကနၣ်ပှၤဒီး ပသ့ၣ်ညါ န့ၣ်ဟ့ၣ်လၢ တၢ်ဆၢကတီၢ် လၢပဟဲတိၢ်နီၣ်လၢသးအံၤန့ၣ် ဟ့ၣ်ဂံၢ်ဟ့ၣ်ဘါ ဟ့ၣ်လၢကိးလၢဂၤ အိၣ်ဒီးတၢ်ဖံးတၢ်မၤတၢ်ဟူးတၢ်ဂဲၤ လဲၤဝဲဒၣ်မုာ်မုာ်ခုၣ်ခုၣ်နီၤ ကိးလၢဂၤမ့ၢ်ကထဲကတီၤဂ့ၤ วันเข้าพรรษา เลิกราแล้วล